find a wheel, and it goes round, round, round as it skims along. With so many choices on Booking.com, there are so many Tina Feys I could be. Hello, hello. Hello, hello, brother. ခံဂၤန့ၣ်မ့ၢ်နီၤ, မၤသံအလၢဒိၣ် Hello, hello, ဒီပုၢ်ဝဲၢ်သ့ၣ် ကမျၢၢ်ထံဖိကီၢ်ဖိ ပခဲတဲဘၣ်ဃးဒီးဝဲဒၣ် NCA တၢ်ဖံးတၢ်မၤနီၤ. ပနံၤယဲအံၤ ပကလၤအၢထီၣ်ဒီးပဂ့ၤပာ်လံ. အဝဲ ပကဘၣ်ဆၢဂ့ၤဆၢဝါလိာ်သးနီၤ, ပကဘၣ်ဆၢဂ့ၤဆၢဝါဆိလိာ်သးလၢတၢ်နံၤကမှံမ့ၢ်နီၤ, ဟဲကွၢ်ထီၣ် live ဒီးပှံထီၣ်တၢ် ဟဲကွၢ်ထီၣ် live ဒီးလံထီၣ်မဲာ်ဒ်က ပလၤအၢထီၣ်နီၤ. အဃိန့ၣ် နီၢ်တၢ်မ့ၢ်တၢ်တီဟဲလံနီၤ, နီၢ်တၢ်မ့ၢ်တၢ်တီ, နီၢ်တၢ်မ့ၢ်တၢ်တီဟဲလံအဃိသတးန့ၣ်နီၤ, ပှၤကညီလၢမ့ၢ်ဘၣ်သးနၢ်ဟူတၢ်မ့ၢ်တၢ်တီန့ၣ် ကဘၣ်ဟဲကွၢ် Sky Moo live လီၤ. ဒီးကဘၣ်ကွၢ်ဝဲဒၣ် Sky Moo အဝဲဒၣ်အတၢ်တဲလီၤ. မ့ၢ်လီၢ်ကီၢ်တၢ်မ့ၢ်တၢ်တီန့ၣ်နီၤ, တၢ်မ့ၢ်တၢ်တီလဲၤလဲၤန့ၣ် ယတဲနၤ ဝဲဒၣ်ပှၤအံၤ တၢ်တမ့ၢ်တၢ်တတီဘၣ် ပတတဲ ဘၣ်မနုၤအဃိသတး ပအိၣ်လၢသ့ၣ်ခါ NCA ဟါဟါ yeah NCA နီၤ, တနံၤညါ NCA နီၤ, yes sir, NCA NCA နီၤ, တဟါညါအံၤ ပကတဲဘၣ်ဃးဒီး NCA တစဲးဖိ ဘၣ်မနုၤအဃိသတးလဲၣ်န့ၣ် ပကတဲဒၣ်တၢ်ဂ့ၢ်တၢ်ကျိၤတခါခံခါမ့ၢ်နီၤ, ယကဃုဆိ ယတၢ်တဲတတၢတခါန့ၣ်မ့ၢ်နီၤ. ဝဲဒၣ်ပှၤဒ်ပတဲတၢ်မ့ၢ်တၢ်တီလဲၤလဲၤ, တဲတၢ်မ့ၢ်တၢ်တီ ပှၤမ့ၢ်တကဲအီၤလီၤ ပမၤတဘၣ်ယံၤဘၣ်နီၤ. Hello, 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 ပကအိၣ်ခိးအါထီၣ်ဝဲကညီနီၢ်တစဲးဖိ 120 န့ၣ် ပကစးထီၣ်လီၤနီၤ. ဟါလၢဂ့ၤကိးဂၤဒဲး ဒီပုၢ်ဝဲၢ်သ့ၣ်နီၤ, ခဲတဲတၢ်ဂ့ၢ်တၢ်ကျိၤတစဲးဖိ. ဂီၤနံၤဟါလၢဂ့ၤနီၤ, ဂီၤနံၤဟါလၢဂ့ၤ ဒီပုၢ်ဝဲၢ်သ့ၣ်နီၤ, ကဟဲတဲဘၣ်ဃးဒီး သုးခိၣ်ကျၢၢ်နဒါ ဘၣ်တၢ်ထုးထီၣ်လံာ်လၢယိၤကီၢ်တဘ့ၣ်န့ၣ် အဂ့ၢ်တစဲးဖိနီၤ. အဝဲဒ်န့ၣ် ပကတဲဘၣ်ဃးဒီးထံရူၢ်ကီၢ်သဲးတစဲးဖိနီၤ. ဝံၤန့ၣ် ပကတဲဘၣ်ဃးစ့ၢ်ကီးဒီး ပ ယီၤတဂၤခံဂၤလၢဟဲစိာ်ဝဲယၤမ့ၢ်နီၤ, ခီဖျိလၢယတဲဆါဝဲဒၣ် အောင်ဆန်းစုကြည် တၢ်လၢ scam မူန့ၣ်မ့ၢ်, ပှၤမ့ၢ်တတဲဆါအခိၣ်အနၢ်ဘၣ်န့ၣ်မ့ၢ်, ပှၤခိၣ်ပှၤနၢ်မးန့ၣ် အဝဲဒၣ်တပာ်လၢခိၣ်နူာ်ကိဘၣ်န့ၣ် တၢ်တခါန့ၣ် ပှၤကဘၣ်သ့ၣ်ညါမ့ၢ်နီၤ. Thank you, thank you နီၤ. အဃိန့ၣ် တနံၤညါအံၤန့ၣ် ယအဲၣ်ဒိးတဲဘၣ်သးဝဲဒၣ် ပယီၤမုၣ်တဂၤမ့ၢ်နီၤ, အိၣ်လၢ Dubai အတဲတသီခံသီလံ ဘၣ်ဆၣ်သနာ်က့ ယတၢ်ဆၢကတီၢ်တအိၣ်ဘၣ်အဃိန့ၣ် တဘၣ်သးတဲဆၢဘၣ်. တၢ်ဆၢကတီၢ်မ့ၢ်အိၣ်မး အဝဲဒၣ်ဘၣ်သးတဲ ပကတဲဆၢမ့ၢ်နီၤ. ပကဒိးနဲၣ်နၤ ကဒိးနဲၣ်သုတကဲလီၤ. အအိၣ်လၢ Dubai နီၤ တၢ်ပိာ်မုၣ်တဂၤအံၤန့ၣ် နင်တို့စောက်ကရင်မှာ စောက်ကရင်မှာ အချင်းချင်း နင်တို့က နင်တို့နှစ်ယောက်တည်းညှိ၊ ဒီကြားထဲမှာ ကရင်လူမျိုးလည်း မပါစေနဲ့နော်။ နင်တို့အချင်းချင်းညှိကြ၊ ငါတို့ဗမာကိုလည်း လာမထိနဲ့တော့။ တော်ရုံပဲ ကောင်းတယ် နင်တို့လေ။ နင်ပြောတဲ့စကားနော်၊ စကိုင်းမူ နင်ပြောတဲ့စကား။ နင်လည်း မိုးမိုးဆိုတဲ့ ဖာသည် ဖေလိုမနဲ့ စကိုင်းမူဆိုတဲ့ ဖေလိုမ နှစ်ယောက်ကို ဒီမှာပြောမယ်။ နင်တို့စောက်ကရင်မှာ စောက်ကရင်မှာ အချင်းချင်း နင်တို့က နင်တို့နှစ်ယောက်တည်းညှိ၊ ဒီကြားထဲမှာ ကရင်လူမျိုးလည်း မပါစေနဲ့နော်။ နင်တို့အချင်းချင်းညှိကြ၊ ငါတို့ဗမာကိုလည်း လာမထိနဲ့တော့။ တော်ရုံပဲ ကောင်းတယ် နင်တို့လေ။ အဝဲဒၣ် အဲ့ဒီ မဖြူဖြူက Dubai ကနေတယ်နော်၊ Dubai ကနေတယ်။ အောင်ဆန်းစုကြည်ကို စော်ကားလို့ သူစိတ်ဆိုးတယ်နော်။ ကျမကို ဒီလိုမျိုးစကားလာပြောတာ ကျမကြောက်လိမ့်မယ်လို့ မဖြူဖြူထင်နေလို့လား။ ငါတို့ကရင်အချင်းချင်းလည်း စိတ်ဓာတ်မတူဘူးလေ၊ လမ်းလည်းမတူဘူးလေနော်။ မိမိုးလှိုင်ကနော်၊ မနန်းမိုးမိုးက ဗမာဘက်မှာသွားတယ်။ နင့်ရဲ့အမေစုထဲမှာသွားတယ်။ ငါတို့ကရင်တွေကို လိုက်ပြီးစော်ကားတယ်နော်။ ဖြူဖြူ ကရင်ကိုလည်းမထိနဲ့၊ ငါတို့ဗမာကိုလည်း လာပြီးမထိနဲ့။ ကျမပြောမယ်။ ကျမ ကော့သုလေခေါင်းဆောင်တွေကို ဆက်ပြီးစော်ကားသရွေ့ နင်တို့ရဲ့အမေစုလည်း ကျမဆက်စော်ကားမှာပဲနော်။ ကျမရဲ့ကရင်လူမျိုးကို ထိခိုက်မယ်ဆိုရင် ဗမာလူမျိုးကိုလည်း ကျမဆက်ပြီးစော်ကားမှာပဲ။ နင်ဒီလိုမျိုးလာပြောတော့ ကျမကြောက်လိမ့်မယ်၊ ကျမနောက်ဆုတ်လိမ့်မယ်လို့ မထင်နဲ့။ ကျမကို လာမပြောခင် နန်းမိုးမိုးကို သွားပြော။ သူပါးစပ်ပိတ်မယ်ဆိုရင် ကျမတော့ အချိန်မရွေးပဲ။ သိလား။ အရင်ကလေ နင်တို့ရဲ့ အောင်ဆန်းစုကြည်က ကျမစိတ်ထဲမှာ ကျမခေါင်းထဲမှာတော့မှ ကျမမထည့်ဘူး။ သိလား။ ဘာဖြစ်လို့လဲဆိုတော့ မပီသတဲ့ခေါင်းဆောင်ဆိုရင် ကျမခေါင်းထဲမှာ မထည့်ဘူးနော်။ မပြတ်သားတဲ့ခေါင်းဆောင်ဆိုရင်လည်း ကျမခေါင်းထဲမှာ မထည့်ဘူး။ နာမည်တောင်မှ မခေါ်ချင်ဘူး။ နင်တို့ရဲ့ အောင်ဆန်းစုကြည်က အောင်ဆန်းသမီးကလေးကကြေးမကနော်။ ကျမမတော်ဘူး။ နန်းမိုးမိုး ကျမကော့သုလေ ခေါင်းဆောင်တွေ လိုက်ပြီးမစော်ကားတော့ဘူးဆိုရင် ဒီပါးစပ်ပိတ်ထားပြီးသား။ နင်ထင်တာ ကျမ လူမျိုးခွဲခြား ဘာသာခွဲခြားလို့ နင်ထင်နေတာလား။ မထင်နဲ့။ ကျမ အဲ့ဒီလိုစိတ်ဓာတ်မရှိဘူး။ နင်လည်းသိထားပါ၊ နင်လည်းသိပါပဲ။ နင် နန်းမိုးမိုးနဲ့လည်း စကားများခဲ့ဖူးတယ် မဟုတ်လား။ သူ့ရဲ့ပါးစပ် ဘယ်လောက်ထိဆိုးလဲဆိုတာ နင်လည်းသိတာပဲနော်။ ကျမကို လာစော်စရာမလိုဘူး။ ကျမနောက် နင်ဒီလောက်ထိလာစော်တာ ကျမနောက်ဆုတ်လိမ့်မယ်လို့ မထင်နဲ့။ နင်တယောက်ကိုပဲ ကျမကိုလာစော်တယ်၊ လာစော်မယ်လို့ နင်ထင်နေလား။ ဗမာလူမျိုးအများကြီး ကျမကိုလာပြောတယ်။ ရလား။ မရဘူး။ ကျမ ကရင်လူမျိုးက ကျမချစ်တယ်။ ကျမခေါင်းဆောင်ကို ကျမချစ်တယ်။ ကျမလေးစားတယ်။ သူများ ကျမခေါင်းဆောင်ကို လာမလေးစားဘူး၊ စော်ကားမယ်ဆိုရင် သူချစ်တဲ့ခေါင်းဆောင်ကိုလည်း ကျမစော်ကားတာပဲ။ ဒါကတော့ ကျမခံစားသလို နင်တို့ပြန်ခံစားစေရအောင် ကျမပြောတာနော်။ မနန်းမိုးမိုးက ကျမရဲ့ ဗိုလ်ချုပ်နဒါလာ ကောင်းတဲ့ကရင်စစ်သားတွေ ဒီလောက်ထိစော်ကားတာနော်။ ကျမ ဒီတိုင်းပဲထိုင်ပြီးတော့ နေနိုင်မလား။ ခံစားနိုင်မလား။ နင်ပြန်စဉ်းစားကြည့်စမ်း။ ကျမ အောင်ဆန်းစုကြည်ကို ပြောတာ 10 ခေါက်မပြည့်သေးဘူးနော်။ ကျမပြန်မှတ်မိမယ်ဆိုရင် လေးခေါက်လောက်ပဲ ရှိရင်ရှိဦးမယ်။ နင်တို့ ဒီလောက်ထိမခံနိုင်ဘူးဆိုရင် ကျမရဲ့ခေါင်းဆောင်က နေ့တိုင်းညတိုင်းဆဲတာကို ကျမခံနိုင်ရဲ့ ကျမခံနိုင်ပါ့မလား။ ပြန်စဉ်းစားကြည့်စမ်း။ ကိုယ်ချင်းစာရှိတယ်ဆိုရင်ပေါ့နော်။ ကျမ ဗမာလူမျိုးကို နင်တို့လာမထိနဲ့။ ထိတယ်နော်။ မနန်းမိုးမိုးက ဗမာလူမျိုးတွေကို သူထောက်ခံနေတယ်။ အသူ့ရဲ့ မပီသတဲ့ ကလေကကျစ် အောင်ဆန်းစုကြည်ကို သူထောက်ခံတယ်။ ပြီးတော့ ငါတို့ခေါင်းဆောင်ကိုလည်း သူမလေးမစားလုပ်တယ်။ ကျမစော်ကားတာပဲ။ ဘာဖြစ်လို့လဲ။ စော်ကားမှာ။ သူမပါးစပ်မပိတ်မချင်း ကျမဆက်စော်ကားမှာနော်။ နင်နဲ့ကျမနဲ့ မဖြူ မဖြူဖြူကလေ ရန်သူလည်းမဟုတ်ဘူး။ နင်ပြောတာ မနမိုးမိုးနဲ့ကျမ ညှိရမယ်။ ကရင်လူမျိုးမထိခိုက်အောင် ဗမာလူမျိုးမထိခိုက်အောင် စကားပြော။ ဒီမှာ မနမိုးမိုးက နိုင်ငံရေးနဲ့ပတ်သက်ပြီးတော့ သူများတွေကို လိုက်ပြီးစော်ကားတယ်နော်။ ကျမတို့ခေါင်းဆောင်တွေကို စော်ကားတယ်။ သူနဲ့သွားညှိရအောင် personal နဲ့ ကျမတို့ စကားပြောနေတာမဟုတ်ဘူး။ နိုင်ငံရေးနဲ့ စကားပြောနေတာ။ နင် ငါ့ခေါင်းဆောင် နင်စော်ကားသလို နင့်ခေါင်းဆောင်လည်း ကျမစော်ကားမှာပဲ။ နင်တို့အမေ အောင်ဆန်းစုကြည်ကို မစော်ကားစေချင်ဘူးဆိုရင် သူ့ပါးစပ်ကို သွားပိတ်ခိုင်း။ ကျမပါးစပ်ကတော့ ready ပဲ။ ပိတ်မယ်ဆိုရင် ကျမပိတ်မယ်။ သူမပိတ်ဘူးဆိုရင်လည်း အချိန်ရှိတိုင်း ကျမလည်းပြောမှာပဲနော်။ ကရင်မအချင်းချင်းလည်း လမ်းမတူဘူး။ စိတ်ဓာတ်လည်းမတူဘူး။ သိလား။ ကိုယ့်လူမျိုး ကိုယ့်တိုင်းရင်းသား ဖတ်သမားပဲ ကိုယ်ထားတယ်။ ကောင်းလားဆိုးလား ကိုယ်ပြုပြင်တယ်။ ဒါပဲနော်။ ကိုယ့်လူမျိုးကို နင်တယ်။ အထင်သေးတယ်။ တခြားလူမျိုး တခြားတိုင်းရင်းသားတွေကို မိုးပေါ်မှာတင်နေတဲ့ ကောင်မများ။ ကျမခေါင်းဆောင်ကို လာစော်ကားတယ်ဆိုတော့ သူချစ်တဲ့ခေါင်းဆောင် ကျမပြန်စော်ကားမှာပဲ မဖြူဖြူရဲ့နော်။ ကျမကို ပြန်ဆဲမလား၊ ပြန်ထုမလား၊ ကျမမကြောက်ဘူး။ မဖြူဖြူလည်း ပါးစပ်ရှိသလို ကျမလည်း ပါးစပ်ရှိတာပဲ။ ကျမကို ဒီလိုမျိုး လာခြိမ်းခြောက်တာ လာပြောတာ ကျမပါးစပ်ပိတ်လိမ့်မယ်၊ ကျမပြန်မပြောမရဲဘူး၊ ကျမမပြောဘူးလို့ နင်ထင်နေလို့လား မဖြူဖြူ။ မထင်နဲ့။ နင်တို့ဗမာလူမျိုးကလေ ငါတို့ကရင်တွေကို သတ်ဖြတ်တာမကဘူးနော်၊ ဖျက်ဆီးကိုဖျက်ဆီးတာ သိလား။ နင့်ရဲ့ အောင်ဆန်းစုကြည်က ဘာဖြစ်လို့ ဗမာလူမျိုးတွေ ဒုက္ခရောက်နေခဲ့ရတာလဲ။ အခုက ဘာဖြစ်လို့ PDF စစ်သားတွေ ဖြစ်လာတာလဲ။ သူမပြတ်သားလို့၊ သူကလေကကျစ်ဖြစ်လို့နော်။ ဗမာပြည်က ဒီလိုမျိုး ဆိုးဆိုးရောက်တယ်။ ဒါပေမဲ့ နင့်ရဲ့အမေစုက ဘုရင်မ၊ မင်းအောင်လှိုင်ကတော့ မင်းအောင်လှိုင်ပဲ၊ နာမည်ဆိုးခံနေတဲ့ မင်းအောင်လှိုင်နော်။ အမှန်တကယ် အဲ့ဒီအလုပ်တွေအကုန်လုံးက နင့်ရဲ့အမေစုအလုပ်။ ငါတို့ကရင်လူမျိုး ခံခဲ့ရတာကြာပြီ၊ သိတယ်။ နင်တို့ခံခဲ့ရတာ 3 နှစ်မှ မကြာသေးဘူးနော်။ ဆက်ခံဦး။ အောင်ဆန်းစုကြည်ကို မပြောစေချင်ဘူးဆိုရင် အဲ့ဒီနမိုးမိုးပါးစပ်ကို သွားပိတ်။ သူအလှူခံမလား၊ သူများခေါင်းဆောင်တွေကို လိုက်ပြီးစော်ကားမလား၊ သူ့ကိုသွားမေး။ ကျမတော့ အချိန်မရွေးပဲ။ ဘယ်သူ့ကိုမှလည်း အရာမဖြစ်ချင်ဘူး။ ရန်ဖြစ်ချင်လည်းမရှိဘူးနော်။ အောင်ဆန်းစုကြည်အကြောင်းကလေ ကျမသိတာ နည်းနည်းပါးပါးပဲ။ သိတဲ့နည်းနည်းပါးပါးထဲမှာ ကျမအကုန်မပြောသေးဘူး။ ဘာဖြစ်လို့လဲဆိုတော့ သိလား၊ သူ့ကိုချစ်တဲ့လူတွေက ခံစားစေချင်လို့ နည်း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 ပဲပြောမယ်။ တစ်ညနည်းနည်းပဲပြောမယ်၊ နောက်တစ်ညနည်းနည်းပြောမယ်၊ ဒီလောက်ပဲပြောမယ်နော်။ အကုန်ပြောမယ်ဆိုရင် သူတခါတည်းပဲ၊ သူ့ကိုချစ်တဲ့လူတွေလည်း တခါတည်းပဲ ခံစားရတယ်ဆိုတော့ ကျမတော့ မကျေနပ်ဘူးလေ၊ မကျေနပ်ဘူးနော်။ အောင်ဆန်းစုကြည်ဆဲရလို့ စကဲမူကို လာစော်ကားတာ၊ စကဲမူပါးစပ်ပိတ်လိမ့်မယ်၊ စကဲမူ နင်တို့ကြောက်လိမ့်မယ်လို့ နင်တို့ထင်နေတယ်။ ဒီမှာ ငါတို့ကရင်လူမျိုး ဖျက်ဆီးတာ ဗမာကြောင့်။ ငါတို့တော်လှန်ရေး ဒီလောက်ထိကြာတာ ဗမာကြောင့်။ ဗမာဆိုတာနော် စိတ်အောက်တက်ကြတယ်။ ကလေကကျစ် အရှေ့ကတစ်မျိုးပြော၊ နောက်ကွယ်ကတစ်မျိုးပြောတဲ့ ဗမာတွေအများကြီး။ အဲ့ဒီဗမာပြည်မှာလေ 95 ရာခိုင်နှုန်း မကောင်းတဲ့လူအကုန်လုံး။ အဲ့ဒီ 5% မှာပဲ၊ အဲ့ဒီ 5 ရာခိုင်နှုန်းပဲ ကောင်းရင်ကောင်းမယ်နော်။ အဲ့ဒီ 95 ရာခိုင်နှုန်းကလေ ဗမာသွေးက ဗမာပဲ၊ အောင်ဆန်း အောင်ဆန်းပဲ။ ကရင်ပြည်နယ် ကရင်လူမျိုး သူဘယ်လောက်ထိမုန်းလဲဆိုတာ ကရင်လူမျိုးပျောက် သူလုပ်ချင်တဲ့ကောင် သူ့သမီးကို ငါတို့ပြန်ပြီးတော့ ဘုရားကနေ တင်ပေးရမယ်နော်။ ငါတို့ ကော့တူးလေ ခေါင်းဆောင်တွေကို နန်းမိုးမိုးပြောတဲ့စမ်း မင်းအောင်လှိုင်ကို သွားပြောပါလား။ ဒါလည်း ကျမ အောင်ဆန်းစုကြည်ကိုလည်း ပြောစရာမလိုဘူးလေနော်။ နင်ပြောတယ် စကားဆိုတာ ပြောပြီးပြီဆိုရင် ရုပ်သိမ်းလို့မရဘူး ဟုတ်လား။ ဟုတ်တယ်။ ကျမကလေ စကားပြောပြီးပြီဆိုရင် ရုပ်သိမ်းဖို့လည်းမဟုတ်ဘူး။ ကျမ ဗီဒီယိုကလွှင့် live လွှင့်ပြီးဆိုရင် ပြန် delete ဖို့လည်းမဟုတ်ဘူး။ တနိုင်ငံလုံးကြားအောင် ကျမပြောချင်တာနော်။ ငါတို့ကရင်ပြည်မှာလည်း စစ်တပ်တာပဲ။ သူတော်တော်များများ စော်ကားလို့ ကျမ အောင်ဆန်းစုကြည်ကို စော်ကားတယ်။ မကြိုက်ဘူး။ ဗမာလူမျိုးတွေကို ပြောတာ သူ နင်တို့မကြိုက်ဘူးဆိုရင် အဲ့ဒီ နန်းမိုးမိုး ပါးစပ်ကို သွားပိတ်ခိုင်း။ ကျမပါးစပ်ကတော့ sorry ပဲနော်။ တပ်မဟာ 1 တပ်မဟာ 2 တပ်မဟာ 3 စစ်တပ်တာနော်။ နေ့တိုင်းလူသေနေ။ ကရင်လူမျိုးတွေ စစ်ပြေးရှောင်နေ။ ငါတို့ကရင်လူမျိုးတွေပဲ ဒုက္ခများများပြားပြားရောက်တာ။ ဒါပေမဲ့ နင်တို့ရဲ့ဗမာ ဒုက္ခရောက်တဲ့အချိန်မှာ ငါတို့အချိန်မရွေး ကူညီတယ်။ ငါတို့အချိန်မရွေး ထောက်ပံ့တယ်။ ငါတို့က နေရာလားနော် နေရာလည်းပေးနေတယ်နော်။ တချို့ PDF ကလေးတောင်မှ ငါတို့ကရင်အပေါ်မှာ ပြန်သစ္စာဖောက်တာမှမက ပြန်စော်ကားတော့မှ ရှိသေးတယ်။ ဒါတွေကို နင်တို့ပြန်စဉ်းစားကြည့်စမ်း။ ကျမပြောတဲ့စကားထဲမှာ စိတ်နာစရာလား။ စိတ်နာရမှာ ကျမတို့ကရင်တွေနော်။ တိုင်းရင်းသားတွေ ခွဲခြားတာတို့ ဘာသာရေးခွဲခြားတာတို့ အစွန်းရောက်တာတို့ ကျမအစွန်းရောက်တာမဟုတ်ဘူး။ ပြန်စဉ်းစား။ နင်တို့ဗမာတွေက ငါတို့ကရင်ပြည်နယ်မှာ လာနေပြီးတော့ ငါတို့ကရင်တွေကို ထမင်းကိုစား၊ အိမ်ရှင်ကို ပြန်စော်ကားတဲ့ PDF အများကြီး များများပြားပြားရှိတယ် အခုက။ အဲ့ဒီလူတွေကျတော့ နင်တို့ဘယ်လိုပြောမလဲ။ ဟမ်၊ အဲ့ဒီလူတွေက နင်တို့ဘယ်လိုပြောမလဲ။ ကျမပြောတာ ကောင်းတဲ့ PDF တွေမဟုတ်ဘူးနော်။ ဦးနှောက်ရှိတဲ့လူဆိုရင် သုံးသပ်လို့ရမယ်။ ကျမဘာတွေပြောချင်တာလဲဆိုတာ။ ကျမခေါင်းဆောင်ထိခိုက်မယ်ဆိုရင်တော့ ပါးစပ်တွေပိတ် ဘာတွေပိတ် လာမပြောနဲ့။ ဒီပါးစပ်ပိတ်နိုင်မှာမဟုတ်ဘူးနော်။ 24 နာရီ စကားပြောနေတယ် ဒီပါးစပ်။ ရှင်းတယ်နော် မဖြူဖြူ။ အမပြောတဲ့အသံ ခြိမ်းခြောက်သလိုလို ရိုက်သလိုလို ဒီမှာ social media ပေါ်ကလေ ဘယ်သူ့ကိုမှမကြောက်ဘူး။ နင်ပါးစပ်ရှိတိုင်းနင်ပြော၊ ငါပါးစပ်ရှိတိုင်းငါပြောမယ်။ ငါ့ကိုလာထုမလား၊ ထု။ အချိန်မရွေးပဲ။ ကျမအားရင် ကျမပြန်ထုမယ်။ ဒါပဲ။ နိုင်ငံရေးလုပ်တာ ဒီလိုမျိုးလုပ်မယ်။ ဒီမနနမျိုးလုပ်တဲ့ နိုင်ငံရေးမျိုးအမျိုးက နိုင်ငံရေးအောင်မြင်မယ်လို့ နင်ထင်နေလို့လား။ ငါ့ကိုလာမစော်ကားနဲ့။ သူ့ကိုသွားစော်ကား၊ သူ့ကိုသွားပြော။ ကျမတော့ အချိန်မရွေးပါးစပ်ပိတ်ဖို့ပါနော်။ အောင်ဆန်းစုကြည်ကလေးကကျင့်မများ သွားပြီးတော့ ထင်ကြီးနေတဲ့ မနမိုးမိုးကို သွားပြောနော်။ သိလား။ သူကျမရဲ့ခေါင်းဆောင် ကော့တူးလေ ဗိုလ်ချုပ်နဒါမြ မစော်ကားဘူးဆိုရင် အောင်ဆန်းစုကြည်နာမည်ကလေ ပါးစပ်ထဲမှာတော့မှလေ မခေါ်သလိုနော်။ ညစ်ပတ်အောင်မပြောဘူး သိလား။ ညစ်ပတ်တဲ့နာမည်နော်။ စစ်ကောက် နင်တို့ကလေ နင်တို့ဗမာတွေကလေ ပါးစပ်တော့တစ်မျိုးပြော နောက်မှာ နောက်ကွယ်မှာတစ်မျိုးပြောနော်။ နင်တို့စစ်ကလေ သူများကူညီလိုတဲ့အချိန်မှာဆိုရင် အမ အမ အဖေ အဖေ အမေ အမိုး အမိုး အပ အပ နော်။ သူများကူညီကိုမလိုချင်တော့ဘူးဆိုရင် နင်တို့ဗမာတွေကလေ ဗမာပဲနော်။ ကျမကိုလာမစော်ကားနဲ့။ ဗမာတွေကိုမစော်ကားစေချင်ဘူး။ အောင်ဆန်းစုကြည်ကိုမစော်ကားစေချင်ဘူး။ အဲ့ဒီနမိုးမိုးပါးစပ်ကိုသွားပြောနော်။ ငါ့ကိုလာမပြောနဲ့ မရဘူး။ သူမပေးမချင်း မရဘူး။ သူကျမကို ဆက်ပြီးစော်ကားသရွေ့ ကျမသူ့ကို ပြန်စော်ကားမှာပဲ။ သူချစ်တဲ့ခေါင်းဆောင်ကိုလည်း ကျမပြန်စော်ကားမှာပဲ။ သူစော်ကားတဲ့လူက ကျမကို သူစော်ကားတာမဟုတ်ဘူးလေ။ ကျမခေါင်းဆောင်ကို သူစော်ကားတာ။ သူ့ခေါင်းဆောင် ကျမပြန်စော်ကားတယ်။ ဘာဖြစ်လို့လဲ။ ငါတို့ကရင်ခံစားရတော့ နင်တို့လည်းပြန်ခံစားပေါ့။ မခံစားနိုင်ဘူးဆို သူ့ကိုသွားပြော။ ရှင်းတယ်နော်။ နင်တို့ကရင်မအချင်းချင်း ငြင်းလို့မရဘူး။ လမ်းမမတူတာနော်။ မနါမို့မို့သွားပြော။ ငါ့ကိုလာမပြောနဲ့။ မရဘူး။ သူကျမကိုပြောတော့မှ မရဘူးဆိုတော့ နင်က တခြားလူဆိုတော့လေ။ Sorry ပဲ။ ဗမာကောင်လည်း ကျမကိုစောင့်တာလည်းရှိပါတယ်။ တယောက်မှမကြောက်ဘူး။ သိလား။ အောင်ဆန်းစုကြည်ကို စော်ကားလို့ အဲ့ဒီကရင်မ ဘာကရင်မ။ ဒီကရင်မလေ ကရင်လူမျိုးကိုချစ်တယ်။ တခြားလူမျိုးကို မမုန်းဘူး။ ဒါပေမဲ့ ငါ့လူမျိုးကို ထိခိုက်မယ်ဆိုရင်တော့ နင်တို့လူမျိုးလည်း ထိခိုက်မှာပဲနော်။ ရှင်းရှင်းပဲ။ နားလည်တယ်နော် ဗမာ။ ဒီလောက်ထိ ဗမာစကား ရှင်းရှင်းလင်းလင်းပြောတာ နားမလည်ဘူးဆိုရင်တော့ translate မလိုဘူးလို့ထင်ပါနဲ့နော်။ မဖြူဖြူ ဒူဘိုင်းမှာနေတယ်။ ငါကြားတယ်၊ ငါနားထောင်တာကြာပြီ။ အဲ့ဒီ ဖေမေလိုမ ဖေလိုမ ဟို စကိုင်းမူ ကျမပြောမယ်။ ငါတို့ကရင်လူမျိုးထဲမှာ မေလိုလား ဖေလိုလား ငါတို့တစ်ခါမှမကြားဖူးဘူး။ ဗမာစကားထဲမှာပဲ ကျမတို့ကြားဖူးတယ် သိလား။ ရိုသေမှုမရှိတဲ့ ဗမာလူမျိုးနော်။ များများပြားပြား စော်ကားလို့တတ်တယ်။ လာမစွမ်းနဲ့။ နော်။ ပြောချင်တယ်။ အမ live လွှင့်ကတည်းက ကျမပြန်ပြောချင်တယ်။ ဒါပေမဲ့ သိပ်ပြီးအရေးမကြီးဘူး။ ဒါ personal ကိစ္စဆိုတော့ ဟို ငါတက်တယ်၊ ငါပြောရဲတယ်ဆိုပြီးတော့ live ပေါ်ကနေတက် စကိုင်းမူပြော စကိုင်းမူ ဂရုမစိုက်ဘူးနော်။ အမစွမ်းသလို စကိုင်းမူလည်းစွမ်းတယ်နော်။ စမ်းကြည့်ပေါ့ အမရဲ့။ ဒူဘိုင်းရယ် ဩစတြေးလျရယ် အမေရိကန်ရယ် live ပေါ်ကနေ တိုက်ပွဲတက်ချင်လား တိုက်လိုက်နော်။ အားမယ်ဆိုရင် ပြန်ပြောမယ်၊ မအားဘူးဆိုရင်တော့ သိပ်အရေးမကြီးဘူးလေနော်။ နင့်ရဲ့အမေ အောင်ဆန်းစုကြည်ကလေ ဗမာပြည်မှာ မင်းအောင်လှိုင်ဘုရင်မ နင်မသိနော်။ မင်းအောင်လှိုင်နာမည်ခံနေတာ နင်တို့မသိဘူး။ နင်တို့အသက်တွေပေးလိုက်နော်။ နင်ဟာ ဘာလဲ လွတ်လပ်ရေးတွေရချင်လိုက် နင့်ရဲ့အမေစုက ဟိုးဘုရင်မနေရာမှာနေတာ နင်တို့မသိဘူး။ နင်တို့က အတဲ့လူတွေနော်။ အမေစု အမေစုဆိုပြီးတော့ နင်တို့ပဲလက်ခေါ်။ ငါတို့ကရင်ကလေ မိထွေးဆိုတာ မိထွေးပဲ။ အမေကြီးမဖြစ်နိုင်ဘူး။ လွတ်လပ်ရေးရတဲ့အချိန်မှာနော် ငါတို့ကရင်လူမျိုးက မင်းရဲ့အမေစုက ကျမတို့ကရင်လူမျိုးက မိုးပေါ်မှာ နံပါတ် 1 မှာထားမလား ဟိုးအောက်ဆုံးမှာထားမလားဆိုတာ ငါတို့သိထားပြီးသားနော်။ သူ့ရဲ့ကလေးနော် အရေးကိုပဲ သူဦးစားပေးမှာပေါ့။ ငါတို့ကရင်တွေက သူမွေးစားတဲ့သားသမီးတွေလေ။ နောက်မှလာမှာ သူနောက်မှပဲထားမှာ ငါတို့သိနေတယ်နော်။ မပီသတဲ့ခေါင်းဆောင်များ နင့်ရဲ့အမေစုက ပီသမယ်ဆိုရင်လေ မင်းအောင်လှိုင်အာဏာသိမ်းစရာမလို။ မင်းအောင်လှိုင်က အခုအချုပ်ထဲမှာရောက်နေပြီ။ အသုံးမကျလို့ အသုံးမကျတဲ့ခေါင်းဆောင် ကလေကကျစ်ခေါင်းဆောင်နော်။ မပြတ်သားတဲ့ခေါင်းဆောင် ပြန်ပြီးသွားပြီးတော့ ထင်ကြီးနေတဲ့လူတွေအတွက် နော်။ ငါတို့ခေါင်းဆောင်ကို ဆက်ပြီးစော်ကားသရွေ့ နင်တို့လည်း အမေစုလည်း ကောင်းကောင်းမအိပ်ရဘူးဆိုတာ သိထားနော်။ မှတ်လည်းမှတ်ထားဦး။ ကျမပြောလိုက်ဦးမယ်။ PDF ကလေးတွေအကုန်လုံး ဗမာပြည်မှာ အမေစု အမေစုလို့ခေါ်တဲ့ အောင်ဆန်းစုကြည်ကို ချစ်တဲ့လူတွေအကုန်လုံး ကိုယ်ချစ်တဲ့လူကို သူများစော်ကားတာ ကိုယ်မကြိုက်ဘူး မဟုတ်လား။ အေး ကိုယ်မကြိုက်ဘူးဆိုရင် အဲ့ဒီမနါမိုးမိုး ပါးစပ်ကို သွားပိတ်ခိုင်းနော်။ ကျမလည်း စော်ကားစရာမလိုဘူး။ ကျမလည်း အချိန်လည်း များများမရှိဘူး။ နင့်ရဲ့ ကလေကကြေမအကြောင်း သိလား။ ဆက်စော်ကားမယ်ဆိုရင် ကျမလည်း ဆက်စော်ကားမှာပဲ။ ဒါကတော့ နင်တို့ခံစားသလို ကျမတို့ခံစားရသလို နင်တို့လည်း ပြန်ခံစားလိုက် သိလား။ တန်းတူပဲ အတူတူပဲ ခံစားကြပေါ့နော်။ တော်လှန်ရေးမှာ အောင်မြင်မလား ကျဆုံးမလားဆိုတာ စောင့်ကြည့်ရသေးတာပေါ့ရှင်။ Hello နော်, တဲပယီၤဝံၤလံ, တဲပယီၤဝံၤဒီးလံ, တဲပယီၤဝံၤဒီးလံနီၤ. နသုကနၣ်ဘၣ်. ပှၤမ့ၢ်တဲဆါနခိၣ်နနၢ် နတဲဆါပှၤခိၣ်ပှၤနၢ်လီၤမ့ၢ်ယၤ. ပှၤမ့ၢ်တအဲၣ်ဒိးလၢအခိၣ်အနၢ်ဘၣ်ဒိဘၣ်ထံးဘၣ်န့ၣ် ပှၤကိာ်ပူၤန့ၣ် ဘၣ်အိၣ်ဘှံးမ့ၢ်ယၤ. ကိာ်ပူၤမ့ၢ်တအိၣ်ဘှံးဘၣ်ဒုး ယခိၣ်ယနၢ်တူၢ်, ယဲယတူၢ်ဒီး နသုခိၣ်သုနၢ်တူၢ်ဒီးသုကစၢ်တူၢ်န့ၣ် ဝဲဒၣ်ပတပာ်လီၤထၢၣ်ဘၣ်. ဘၣ်ပာ်လီၤထၢၣ်နာ်က့အလီၢ်တအိၣ်ဘၣ်. ခံမံၤတမံၤ, မ့မ့ၢ်လၢပယီၤတကပၤန့ၣ် ယကပာ်လီၤထၢၣ်, ဆိကမိၣ်နီတဘျီတက့ၢ်. ပှၤကညီမး ယမ့ၢ်ဟးတဲတဘၣ်ဘၣ်န့ၣ် ပယီၤန့ၣ် ပယၤသူန့ၣ်အိၣ်ပယီၤလဲၣ်. အဃိန့ၣ် ပယီၤမုၣ်ခဲတဲပှၤ, ပယီၤခွါခဲတဲပှၤ, ပကအိၣ်ကဒါဃဲၤ, အီပှၤဒူၣ်န့ၣ်အရၤမး ယကပျံၤယကအိၣ်ဃဲၤ, ဆိကမိၣ်နီတဘျီတဂ့ၤ. ပှၤတဒူၣ်န့ၣ်မး ယကဲအီၤ, ယကဲန့ၣ်န့ၣ် နီၢ်ဆဲးတိၢ်ဒံး, ယကဲန့ၣ်ဒီး အဝဲဒၣ် Karen Hero ဒံး, ယကဲန့ၣ်ဒီး ပှၤကညီလၢလၢပှၤကညီဖိ, ပှၤကညီဖိကဒဲကဒဲ မ့ၢ်တဘၣ်သးအ့ၣ်လိာ်သးဘၣ်ယဲ. ပှၤကညီတနီၤနီၤခီဒ်န့ၣ် ပှၤကညီဖိကဒဲကဒဲလီၤဘူၣ်ဝဲ, မ့မ့ၢ်ပယီၤဒ်မၤဃုာ်တၢ်ဘၣ်, မ့ၢ်ကလုာ်ကမၤဃုာ်တၢ်ဘၣ်, အမၤနၢၤကစၢ်ပှၤကလုာ်လီၤဘူၣ်ဝဲ, အိၣ်ယၤနဒီဒူၣ်, ဝဲဒၣ်ပှၤဒ်န့ၣ် ရှင်းရှင်းလီၤ. ပပှၤကလုာ်ကဒဲဒဲ ပအ့ၣ်လိာ်သးတမုာ်ဘၣ်, ကဲသိးနီၢ်ဆဲးတိၢ်န့ၣ် ပအ့ၣ်တမုာ်ဘၣ် ဘၣ်အ့ၣ်န့ၢ်ဆူၣ်ဂီၤ, တၢ်တပှဲၤထီၣ်တၢ်ပူၤဘၣ်, တၢ်မ့ၢ်ပှဲၤထီၣ်တၢ်ပူၤ ကဲသိးနီၢ်ဆဲးတိၢ်န့ၣ် ပှဲၤထီၣ်လၢထုးလံ. အဃိန့ၣ် ဒီပုၢ်ဝဲၢ်သ့ၣ် စကဲမူခဲစ့ပၠးဝဲဒၣ်ဖဲလၢလံာ်လၢဘၣ်တၢ်ထုးထီၣ်လၢ ယိၤကီၢ် လၢသုးခိၣ်ကျၢၢ်နဒါ ကတၢ်ပှၤကသ့ဝဲဒၣ်အတၢ်ဂီၤခိၣ်ဒ်အံၤဒ်နုၤနီၤ. ဘၣ်ဃးဒီးတၢ်ဂ့ၢ်တခါန့ၣ်န့ၣ် သုတဘၣ်လိၣ်သူၣ်ကိၢ်သးဂီၤဘၣ် ဒီပုၢ်ဝဲၢ်သ့ၣ်နီၤ, ပှၤကညီလၢဆၢန့ၢ်အ message စးယၤတၢ်ဂ့ၢ်တဖၣ်န့ၣ် ကဲသိးဒီးနီၢ်ဆဲးတိၢ်တဲတထံၣ်န့ၣ် ဆိကမိၣ်သးတၢ်ကဲထီၣ်သးနီၢ်ကီၢ်နီၢ်မတၤဒ်လံဒီး တမ့ၢ်ဘၣ်မ့ၢ်နီၤ, တမ့ၢ်ကဲသိးနီၢ်ဆဲးတိၢ်တဲဘၣ်နီၤ, တၢ်နဲၣ်နီၢ်ဆဲးတိၢ်န့ၣ် ကဲသိးကၠီၤနဒါ ကဲသိးသုးခိၣ်ကျၢၢ်နဒါကလီၤဃံၤကဟးဂီၤန့ၣ် ဝါ face page သူအီၤ NC အခိၣ်နၢ်သူအီၤ လၢကဘၣ်တဲဟးဂီၤဝဲ KTLA အဃိသတးန့ၣ် အဘၣ်တဲဝဲဒၣ်သုးခိၣ်ကျၢၢ်နဒါကိးနံၤကိးနၤဒဲးလီၤ. တဲနာ်က့ ပှၤတနာ်ဘၣ်ဒီး ပမၤတဘၣ်ဘၣ်, ပသးကညီၤနာ်က့ ပမၤတဘၣ်ဘၣ်နီၤ, ဘၣ်တဲလၢဒံၣ်လၢဖိလၢဟီၣ်လၢယဲၢ်နာ်က့န့ၣ် ပမၤတဘၣ်ဘၣ်. ဘၣ်မနုၤအဃိသတးလဲၣ်, အတပာ်လီၤစုကဝဲၤဒံးဘၣ်မး အခီပညီန့ၣ်နီၤ, အတပာ်လီၤစုကဝဲၤဒံးဘၣ်. တမံၤဂ့ၤတမံၤဂ့ၤ ဒီပုၢ်ဝဲၢ်သ့ၣ် ဘၣ်ဃးဒီးလံာ်တဘ့ၣ်န့ၣ်န့ၣ် သုတဘၣ်လိၣ်ကိၢ်ဘၣ်လိၣ်ဂီၤဒၣ်လၢသုးခိၣ်ကျၢၢ်နဒါအဂီၢ်ဘၣ်, ဒီးဃ့ဘါထုကဖၣ်တမံၤဘၣ်လံ. ဒီးပကတဲဒ်လဲၣ်န့ၣ် ဘၣ်ဃးဒီးတၢ်လံာ်တၢ်ဂ့ၢ်တခါအံၤ ဘၣ်မနုၤအဃိသတးလၢ ပှၤထုးထီၣ်ဝဲလဲၣ်န့ၣ်နီၤ, ပှၤကညီလၢအကကူၣ်ဝဲဒၣ်သုးခိၣ်ကျၢၢ်နဒါ ဘၣ်ဃးဒီးဝဲဒၣ်လၢတၢ်ဂီၤတခါအံၤအဖီခိၣ်န့ၣ် KNU ခိၣ်နၢ် လၢအဝဲမၤအၢမၤသီ မၤနးမၤဖှီၣ် ဆီၣ်တံၢ်ဆီၣ်သနံးဒၣ် သုးခိၣ်ကျၢၢ်နဒါ လၢကျဲအဘိဘိ ဘၣ်ဆၣ်သနာ်က့ အတၢ်တလီၤဃံၤဘၣ်. အတၢ်တလီၤဃံၤဘၣ် ဝံၤန့ၣ် အပှၤန့ၣ်အါထီၣ်, အဃိန့ၣ် အဝဲသ့ၣ်တူၢ်ဘၣ်ဝဲတမုာ်ဘၣ်. အဝဲသ့ၣ်တူၢ်ဘၣ်တမုာ်ဘၣ်လၢအဝဲသ့ၣ်သးန့ၣ်မး အသး, အဃိသတးန့ၣ် ကူၣ်ထီၣ်ဖးလီၤဝဲဒ်လဲၣ်န့ၣ်နီၤ ကူၣ်ထီၣ်ဖးလီၤဝဲဒ်လဲၣ်န့ၣ် ဟးတဲဝဲဒၣ်လၢသုးခိၣ်ကျၢၢ်နဒါန့ၣ် မၤတၢ်ပၢၢ်ဆၢလၢဒုးအိၣ်ထီၣ်ဝဲ KTLA ဒ်အံၤဒ်နုၤ, မတၤတဂၤလၢကူၣ်ထီၣ်ဖးလီၤတၢ်ဝဲအံၤလဲၣ်န့ၣ်မ့ၢ်နီၤ, ကမျၢၢ်ထံဖိကီၢ်ဖိစ့ၢ်ကီးကသ့ၣ်ညါဘၣ်ဝဲ, ကဘၣ်သးသ့ၣ်ညါဝဲစ့ၢ်ကီးလီၤ. ပှၤကညီလၢအမၤတၢ်လၢလီၢ်ခၢၣ်သးလၢ NCA လၢ KNU လီၢ်ခၢၣ်သး လၢဘၣ်တၢ်ကိးလၢသုးခိၣ်အါစဲး အတၢ်မၤ မၤလၢအဂ့ၤကတၢၢ်သုးခိၣ်အါစဲးနီၤ, နၤနာ်က့ နအိၣ်လၢတၢ်ဂီၤဝါစ့ၢ်ကီးလီၤ, နအိၣ်လၢတၢ်ဂီၤခိၣ်စ့ၢ်ကီးလီၤ. ဘၣ်ဆၣ်သနာ်က့ လၢနတၢ်ဖံးတၢ်မၤတခါအံၤအဖီခိၣ်န့ၣ် နတနၢ်ပၢၢ်ဒၣ်ယိၤကီၢ်တၢ်သိၣ်တၢ်သီဘၣ်အိၣ်တခါ နလီၤတိၢ်လၢယိၤကီၢ်တၢ်သိၣ်တၢ်သီအိၣ်တခါ, ဘၣ်ဃးဒီးပှၤကမၤဟးဂီၤဒၣ်သုးခိၣ်ကျၢၢ်နဒါတၢ်ဂီၤဝါတခါအံၤ, ဒ်သိးဒီးလၢအလဲၤလၢယိၤကီၢ်တန့ၢ်ဘၣ်, ဒ်သိးဒီးလၢဟးထီၣ်ဟးလီၤတညီဘၣ်န့ၣ်, KNU ခိၣ်နၢ် ကၠီၤအါစဲး, ကၠီၤအါစဲး, ဒီး KNU ခိၣ်နၢ် ခၢၣ်စးလၢကီၢ်အမဲရကၤတဂၤ ကူၣ်ထီၣ်ဖးလီၤဝဲ. ဘၣ်ဆၣ်သနာ်က့ ဒီပုၢ်ဝဲၢ်သ့ၣ် သုက့ၤကွၢ်ကဒါက့ၤဒၣ်လံာ်တဘ့ၣ်လၢဘၣ်တၢ်ကွဲးဝဲဒၣ်န့ၣ်နီၤ, အ date တဘၣ်ဘၣ်. အ date န့ၣ်အိၣ်လၢ 2023. အဃိသတးန့ၣ်ဒီး လံာ်တဘ့ၣ်ဝဲအံၤန့ၣ် ဘၣ်တၢ်ထုးထီၣ်လၢလၢညါတဘျီဝဲသုးဂုာ်ကျဲးစၢးမၤဟးဂီၤဒၣ်သုးခိၣ်ကျၢၢ်နဒါတၢ်ဂီၤတခါန့ၣ် မၤဝဲတန့ၢ်ဘၣ်. အဃိသတးန့ၣ် ကမၤဝဲဒၣ်တုၤလၢအန့ၢ်ဘၣ်ဃးဒီးတၢ်ဂီၤဝါတခါအံၤ လၢတၢ်ဂီၤဝါတခါအံၤအဖီခိၣ်န့ၣ်မ့ၢ်နီၤ ဒီပုၢ်ဝဲၢ်သ့ၣ်နီၤ, စကဲမူကတဲပၠးသုတၢ်သိၣ်တၢ်သီတစဲးဖိ, စကဲမူကတဲပၠးသုတၢ်သိၣ်တၢ်သီတစဲးဖိ, လၢတၢ်ဂီၤဝါတခါအံၤအဖီခိၣ်န့ၣ် မတၤတဂၤတၢ်ဖံးတၢ်မၤလဲၤခီဒ်န့ၣ် ပသ့ၣ်ညါပပျီရှဲရှဲလံနီၤ. သုးခိၣ်အါစဲး အိၣ်လၢကညီဒီကလုာ်စၢဖှိၣ်ကရၢ လၢလီၢ်ခၢၣ်သးတၢ်ဖံးတၢ်မၤ အဃိန့ၣ် ဂုာ်ကျဲးစၢးမၤ မ့ၢ်ဆူၣ်အသုးခိၣ်အါစဲးနီၤ, နယီၣ်မးဒၣ်, နဘၣ်သးယီၣ်မးဒၣ်, လၢနကဘၣ်မၤစၢၤနပှၤကလုာ်, လၢနကဘၣ်ဆီၣ်ထွဲမၤစၢၤနပှၤကလုာ် နကပာ်ဖှိၣ်က့ၤနဒံၣ်နဖိလၢနမၤတၢ်မၤလၢလီၢ်ခၢၣ်သးအဃိ, လၢနကဟးဆီၣ်တံၢ်မၤ နကဟးမၤလီၤမၢ်ဃုာ်လၢ ပှၤခိၣ်ပှၤနၢ်အတၢ်ဂီၤဝါမတၤဒု, ယကတဲနၤ နမၤလီၤမၢ်ကၠီၤနဒါတၢ်ဂီၤဝါမ့ၢ်န့ၢ်ဘၣ်ဖုးသၢပျၢၤန့ၣ်မ့ၢ်နီၤ, န KNU ခိၣ်နၢ်ဒံၣ်ဖိသ့ၣ်တဖၣ်န့ၣ်နာ်က့န့ၣ် အတၢ်ဂီၤဝါနာ်က့ မၢပအိၣ်ပလီၢ်ပာ်အသးန့ၣ် ဒ်သိးဒီးလၢသုန့ၣ် အဝဲဒၣ်ယိၤခိၣ်နၢ်ပၢၤကီၢ်လၢကျိၣ်စ့န့ၢ်အသိးန့ၣ် နတဘၣ်ဆိကမိၣ်လၢ သုးခိၣ်ကျၢၢ်နဒါနာ်က့ ပၢၤကီၢ်ပလံးအဲၣ်အီၤလၢယိၤကီၢ်ပူၤ တအိၣ်ဘၣ်န့ၣ် တဘျီဆိကမိၣ်ဒိၣ်လီၤသုသးတဂ့ၤ KNU ခိၣ်နၢ်, သုကဘၣ်မၤလီၤ မၢလၢ စစ်ကောင်စီ, သုလဲၤမၤသကိးတၢ်ဒီး စစ်ကောင်စီ, သုလဲၤဒိးသုခံလၢပယီၤမီၤစိရိၤ, ဘျီသုကဟဲက့ၤမၤနၢၤမၤဃၣ်မၤဟးဂီၤမၤလီၤပှီၢ်က့ၤလၢ နသုပှၤကလုာ်ဖီၣ်စုကဝဲၤ, သုကွၢ်လီၤကဒါသုတၢ်အိၣ်မူသုသကဲးပဝးတဒူၣ်န့ၣ်တထံၣ်ဂီၤ, အဂ့ၤဧါန့ၣ် ဂုာ်ကျဲးစၢးမ့ၢ်ဆူၣ်, နဆိကမိၣ်န့ၣ်သုကအီၣ်မံၤဧါ, နတဲသကိးတၢ်လၢ ကၠီတဂၤ သရၣ်တဂၤ အိၣ်လၢကီၢ်အမဲရကၤကီၢ်အံၤန့ၣ် တၢ်ကလုၢ်ပဖီၣ်န့ၢ်ခဲလၢာ်လီၤ. ပကဘၣ်မၤဟးဂီၤပှၤညီ ပကဘၣ်လဲၤမၤဟးဂီၤလၢပယီၤ, ပမၤဟးဂီၤကဒါလၢပကစၢ်ပှၤကလုာ်, နဘၣ်သူၣ်ဘၣ်သူၣ်က့ၣ်သးကါမး ကၠီၤနဒါတဂၤန့ၣ် နဘၣ်ဘၣ်န့ၣ်န့ၣ်, အမၤသုမနုၤလဲၣ်, အခးသုဧါ, အဃ့သုတၢ်မၤစၢၤဧါ, ဟါ, ကၠီၤအါစဲး, ယကတဲနၤ, လၢညါခါပှၤဆှၢလီၤကဘီယူၤအပှ့ၤလၢပှၤကပှ့ၤကဘီယူၤအပှ့ၤန့ၣ်, နလဲၤပာ်ဖဲလဲၣ်, လၢခံန့ၣ်သုတဲလၢသုးခိၣ်ကျၢၢ်နဒါအမံၤတဂၤလီၤ, လၢနသုန့ၣ် လၢနၤန့ၣ် စ့တဒူၣ်န့ၣ် နလဲၤပာ်ဖဲလဲၣ်, နလဲၤပှ့ၤကဘီယူၤဖဲလဲၣ် ကၠီဒိၣ်တဲဒၣ်လၢလိၣ်ဘၣ်ကဘီယူၤ ကျိခးကဘီယူၤန့ၣ်, ပှၤဆှၢလီၤစ့လၢနီၢ်န့ၣ် နလဲၤပာ်ဖဲလဲၣ်, လၢခံန့ၣ် နအဲၣ်ဒိးထံၣ်လၢကၠီၤနဒါတဂၤ, နသုပျၢပဲဒၣ်လၢပှၤညီလၢ ဖိၣ်ဃဲအိၣ်တ့ၢ်က့ၤတဂၤသုကမၤနၢၤလဲလိာ်, ဖိၣ်ဃဲနာ်က့ပှၤအဲၣ်အီၤအိၣ်, ဘၣ်မနုၤအဃိသတးလဲၣ်, ဖိၣ်ဃဲလၢအိၣ်လၢအလုၢ်အပှ့ၤ, နသုန့ၣ်သုလုၢ်သုပှ့ၤထဲသိးဒီးမး ထီၣ်ကလဲာ်တဘိမးတအိၣ်ဘၣ်, ထီၣ်ကလဲာ်လၢအမဲရကၤကီၢ်အံၤ တဲနၤ ထီၣ်ကလဲာ်လၢအမဲရကၤကီၢ်အံၤမး, နလဲၤတခွဲအီၣ်ညၣ်န့ၣ်, နဆါအီၣ်ညၣ်မးန့ၣ်, အဝဲဒၣ်နန့ၢ်အမျးလၢၤဘၣ်, ဘၣ်မနုၤအဃိသတးန့ၣ် ထီၣ်ကလဲာ်ဖဲအမဲရကၤကီၢ်အပှ့ၤဒိၣ်န့ၢ်မးန့ၣ် နသုဒံးအဃိန့ၣ် ပှၤကညီတဂၤဒီး ပှၤမ့ၢ်ပာ်တုၤလၢအတၢ်အိၣ်မူအသကဲးပဝးကူၣ်ထီၣ်ဖးလီၤတၢ်သးတၢ်အၢတၢ်သီတဘၣ်ဘၣ်န့ၣ် တုၤလၢပှၤတဲလၢနလုၢ်နပှ့ၤတဒိၣ်န့ၢ်မးထီၣ်ကလဲာ်ဘၣ်န့ၣ် နကဲခိၣ်နၢ်တဂၤနကဲဒ်လဲၣ်. ကဲသိးဒီးသုးခိၣ်ကျၢၢ်နဒါလဲၤကရၢကရိလၢယိၤကီၢ်သ့တဂ့ၤ ဟးသ့တဂ့ၤန့ၣ် ကျဲတဘိလၢသုကမၤန့ၣ် အတၢ်ဂီၤခိၣ်တခါလီၤ. အဃိန့ၣ် သုမၤလၢဃၣ်ဃၢၤ သုမၤလၢာ်လံ, သုမၤလၢာ်လံ, တအီၣ်မံၤဘၣ်. အဃိန့ၣ် သုကူၣ်ထီၣ်ဖးလီၤတၢ်လၢသီတခါဒီး ဂုာ်ကျဲးစၢးလၢအဂ့ၤကတၢၢ်နၢ်ဟူ ကွၢ်ပၠးစါ နသုခီၣ်ခါကလဲၤတုၤထဲလဲၣ်. တၢ်အိၣ်မူသကဲးပဝး ပယီၤဟီဒုးပလဲၤဖူလံာ်, ပပှၤကလုာ်ဖီၣ်စုကဝဲၤဟီဒုးပကမၤဟါမၢ်, တၢ်လဲၣ်သုးတဖု ခိၣ်နၢ်တဂၤလၢကမျၢၢ်ထံဖိကီၢ်ဖိအဲၣ်အီၤန့ၣ်, သုဂုာ်ကျဲးစၢးမၤဖဲမၤ, သုမၤတန့ၢ်ဘၣ်. ဝံၤန့ၣ် ကဲသိးသုးခိၣ်ကျၢၢ်နဒါ ဟဲလၢထံချၢကီၢ်ချၢတန့ၢ်ဘၣ်န့ၣ် နသုတၢ်ဖံးတၢ်မၤတၢ်ရဲၣ်တၢ်ကျဲၤခဲလၢာ်လီၤ. သရၣ်ခဲဝဲ လဲၤလီၤလၢသုးခိၣ်ကျၢၢ်နဒါအိၣ်တန့ၢ်ဘၣ် လဲၤဒၣ်ကဲန့ၣ်န့ၣ် နသုတၢ်ဖံးတၢ်မၤခဲလၢာ်လီၤ သုယိးမၤတၢ်. ပမ့ၢ်တဲလၢပယီၤသုးမီၤစိရိၤမၤနၢၤပှၤ, ပတဲလၢပယီၤသုးမီၤစိရိၤန့ၣ် အယိးမၤ, မၤအၢမၤနးကလံၤကစ့ၢ်, နသုတၢ်အိၣ်မူမးန့ၣ် ခီဖျိလၢသုလဲၤရ့လၢပယီၤသုးမီၤစိရိၤအါတလၢအဃိသတးန့ၣ် သုဟံးန့ၢ်ဝဲဒၣ်တၢ်မၤလိလၢအဝဲသ့ၣ်အိၣ်, သုခီဖံးက့ၤအဝဲသ့ၣ်, သုကွၢ်လိဝဲသ့ၣ်. မၤမ့ၢ်အါ, နသုလံာ်လၢသုတီၣ်ထီၣ်လၢ social media အဖီခိၣ်လၢစီၤအဲၣ်စ့ယၤဂၤန့ၣ် က့ၤကွၢ်ကဒါနလံာ်န့ၣ်, အဒ့ၣ်အမုၢ်နံၤမုၢ်သီပှၤ signature ခဲလၢာ်န့ၣ် တလိၣ်မၤကမၣ်ထံဖိကီၢ်ဖိကမျၢၢ်အသူၣ်အသး အသးဒ့ဒီ မၤကမၣ်ထံဖိကီၢ်ဖိအသး မၤဒ့ဒီထံဖိကီၢ်ဖိအသးတဂ့ၤ. စကဲမူမ့ၢ်အိၣ်ဒံးလၢ social media အဖီခိၣ်န့ၣ်မး, ဂုာ်ကျဲးစၢးခီ, နသု NCA ဒီတဖှဲးန့ၣ် တဲနၤ, ယကမၤတဂၤလီၤ. တၢ်အၢတၢ်သီကစၢ်, ကၠီၤအဲၣ်စ့, မၤတၢ်မၤလၢလီၢ်ခၢၣ်သး နပတီၢ်အိၣ်ဖဲလၢနခးမၤတၢ်ကလံၤကစံၣ်ယဲလး, ယိၤကီၢ်တၢ်သိၣ်တၢ်သီန့ၣ်, ဒ်သိးဒီးပဃုသ့ၣ်ညါအဖီခိၣ်န့ၣ်, ပှၤတဂၤလၢအယိၤကီၢ်ခိၣ်ဂီၤမ့ၢ်အိၣ်အနံၣ် 20 ဆူဖီခိၣ်န့ၣ်, ပှၤမၤဟးဂီၤတန့ၢ်ဘၣ်. ဂုာ်ကျဲးစၢး, မၤမ့ၢ်အါ, ခီဖျိလၢယိၤသ့ၣ်ညါသုတၢ်အိၣ်မူ သုသကဲးပဝး, သုဆါအီၣ်ပိာ်မုၣ်ပိာ်မၢၤ, သုမၤအီၣ် casino လၢ ဝဲလီကစၢ်လၢတမ့ၢ်လၢတၢ်ပိာ်ကျိၤပိာ်ကျဲ တၢ်ဘျၢသဲစးအဖီခိၣ်ဘၣ်အဃိသတးန့ၣ်, သုသးကိၣ်လၢသုးခိၣ်ကျၢၢ်နဒါ တၢ်ဆၢထၢၣ်ဝဲပှၤခါက့ၤလၢသုးခိၣ်ကျၢၢ်နဒါအိၣ်အဃိန့ၣ်, သုဘၣ်သးမၤလီၤမၢ် ယကတဲသု, သုဂ့ၢ်သုကျိၤန့ၣ်မး မ့ၢ် online မးန့ၣ် တဲလၢပှၤမၤလီကစၢ်ဘၣ်ဃးဒီးလၢ အဝဲ online န့ၣ် KNU, ယိၤသ့ၣ်ညါ KNU နီၤ. အဃိန့ၣ် ပှၤကညီကဲသိးဒီးကၠီၤနဒါတဂၤ တမ့ၢ်လၢလဲၤမၤဟးဂီၤ ယိၤကီၢ်တၢ်သိၣ်တၢ်သီနီတမံၤမံၤဘၣ်. နမ့ၢ်တဲလၢဖီၣ်စုကဝဲၤအဃိန့ၣ် အဂီၤယိၤကီၢ်တၢ်ဂီၤခိၣ်တသ့ဘၣ်. နမူထူစ့ဖိ နဖီဒိၣ် န KNU ခိၣ်နၢ်ဒံၣ်ဖိတန့ၣ် တၢ်ဂီၤခိၣ်န့ၣ် နဆိကမိၣ်နဟဲပာ်လၢအမိၢ်အပၢ်ဖံဖုလၢပျၢၤန့ၣ် ဟါ, နသုကျိၣ်စ့အိၣ် သုအီၣ်ကလီအီၣ်ကလိဒၣ်ထံဖိကီၢ်ဖိကမျၢၢ်တၢ်ခိတၢ်သွဲဘျီဒ်န့ၣ်, သုတ့ၢ်လီၤဟံၣ်တ့ၢ်လီၤဃီ သုထီၣ်ဝဲဒၣ်လၢပှၤကစၢၢ်ခိၣ်လဲၤကျိၣ်လဲၤစ့မ့ၢ်ဘျီဒ်န့ၣ် သုလဲၤမၤန့ၢ်တၢ်ဂီၤခိၣ် ကိးဂၤဒဲးလီၤ. အဃိန့ၣ် နသုမ့ၢ်တလၢအီၣ်ပှၤတဂၤန့ၣ် လဲၤမၤန့ၢ်တၢ်ဂီၤခိၣ်န့ၣ်လၢအံၤလၢပှၤတဂၤန့ၣ် အမံၤလီၤမတၤဒု နသုနာ်က့ယကဲန့ၣ်ကလီၤ. ယကတဲသု, တၢ်မၤလၢသုမၤခဲခဲအံၤမး, တထူဆါလၢသုကမၤဖျါထီၣ်သုခံပူၤဘၣ်, တထူဆါလၢနသုကဒိးလီၤကဒါသုခီၣ်လ့ၣ်မိဘၣ်, ယတဲသု. သုဘၣ်အၢသံဃိၣ်သံတဘၣ်ဘၣ်ဘၣ်လီၤ. ဟါ, ပှၤ နီၢ်ဆၢတိၢ်ထံၣ်ဝဲလံာ်ဘ့ၣ်န့ၣ် သးခုဝဲဒၣ်န့ၣ် တထံၣ်ဂၤန့ၣ် အဝဲဒၣ်ခံပူၤထီၣ်ထူၣ်, လံာ်န့ၣ်ဖးမိၢ်နီၢ်က့ၤဧါ, ဟါ, လံာ်န့ၣ်ဖးမိၢ်နီၢ်က့ၤဧါ. တၢ်လဲၢ်ဝဲကွဲးလံာ် statement န့ၣ် အပိၢ်စၢ်အိၣ်ကဲလဲၣ်, တၢ်လဲၢ်ဝဲကွဲးလံာ် statement န့ၣ် အဝဲဘၣ်လၢပှဲၤလၢမနုၤလဲၣ် logo အမတၤ တၢ် signature အမတၤဒ်လဲၣ်, နကွၢ်ဘၣ်. တၢ်တပှဲၤထီၣ်တၢ်အပူၤဘၣ်. မုၢ်ဝါထီၣ်ထံၣ်လီၤလ့ဘ့ၣ်န့ၣ်န့ၣ် သးခုဝဲပသီၣ်ထုးဘၣ်ဒီး ပျၢ်မဲာ်မးတပျၢ်မဲာ်ဘၣ်, တဲလီၤတၢ်တထိးမဲပျၢ်မဲာ်ဘၣ်. လၢဒါဖိ ABC နာ်က့ ကွဲးလီၤဝဲဒၣ် ဒါတကယ်လား ဒါမနုၤလဲၣ် တၢ်အၢဖး, တကယ်လား မတကယ်ဘူးလားဆိုရင် ကျမလက်ကို လာကြည့်နော်, တကယ်လား ဟုတ်လား, နနီၢ်ဆဲးတိၢ်အဝါယလီၤန့ၣ်သ့ၣ်, ထးခိၣ်ဘ့ၣ်တအီၣ်တအီ တလ့တလ့န့ၣ် ပှၤမ့ၢ်ဘၣ်ဃးလၢ KTLA အလံာ်ဟဲထီၣ်ပှဲၤခါလဲၣ်န့ၣ်, တအီၣ်နီတဂၤ, တၢ်အၢတဒု, ဆဲးတိၢ်တဘိ, ပှၤပတၢ်ဘၣ်န့ၣ်အသူၣ်သ့ၣ်အသး, မ့မ့ၢ်တၢ်မ့ၢ်တၢ်တီ တမ့ၢ်တၢ်မ့ၢ်တၢ်တီတသ့ၣ်ညါဘၣ်. ဖဲလဲၣ်နပိာ်ဘံၣ်တပှဲၤန့ၣ် လဲၤခးဒီးတၢ်ဖဲလီၤ. နမ့ၢ်ထီဒါ KTLA တတဲာ်တဘၣ်ဘၣ်န့ၣ် ဟါ တၢ်အၢ, တၢ်အၢဒါဖိ ABC. ပှၤ ဒါတကယ်လား, ဒါဟုတ်ရဲ့လား, ယကတဲနၤ, ဒါတကယ်လား, ဒါဟုတ်ရဲ့လား, မလၤမမ့ၢ်န့ၣ်, လံာ်တဘ့ၣ်န့ၣ် မ့မ့ၢ်ဖဲလၢ ပှၤထုးထီၣ်လၢတၢ်ဝဲဒၣ်လီၤတံၢ်လီၤဆဲး ပှၤကမၤကဲလီၤတံၢ်လီၤဆဲးန့ၣ်မး, သ့ထီၣ်ဝဲယိၤကီၢ်ခိၣ်ဂီၤ, သ့ထီၣ်ဝဲ, ကီၢ်သူလ့ၤအိၣ်ဒံး ကၠီၤနဒါန့ၣ် မ့ၢ်တအိၣ်ဘၣ်ယိၤကီၢ်ပူၤဘၣ်န့ၣ် အကသံန့ၣ် သုဆိကမိၣ်, အမ့ၢ်တအိၣ်ဘၣ်ယိၤကီၢ်ပူၤဘၣ်န့ၣ် အမၤတၢ်ပၢၢ်ဆၢတသ့လၢၤဘၣ်န့ၣ်, အဒံၣ်အဖိဒီဒူၣ်လၢယိၤကီၢ်ပူၤ, အဒံၣ်အဖိဒီဒူၣ်လၢထံချၢကီၢ်ချၢ, ကီၢ်ကိးဘ့ၣ်ဒဲး, ယိၤကီၢ်ခိၣ်ဂီၤမ့ၢ်တအိၣ်လၢၤဘၣ်နာ်က့ ကၠီၤနဒါကလီၤပှီၢ် သုဆိကမိၣ် KNU ခိၣ်နၢ်, သုခိၣ်နူာ်န့ၣ် သဒီၣ်ခိၣ်နူာ် ယတဲသု နဝၤတအီၣ်နီၣ်ဒါဖိ ABC လၢနတၢ်ဖံးတၢ်မၤန့ၣ် မၤနဝၤ, ဟဲစိာ်ဖျဲးလၢအဝဲဒၣ် KTLA အကျါတဂ့ၤ. နမ့ၢ်လၢပှဲၤ နမ့ၢ်သ့တဘၣ်ဘၣ်န့ၣ် ဒါဖိ ABCD နီၤ, ပှၤမၤဃုာ်နၤကအိၣ်ယဆိကမိၣ် တၢ်လၤအၢလၤအၢသးတဆး, သးအီၤဒီးသးတဆး. ယဆိကမိၣ်နၤလၢနီၢ်ဆဲးတိၢ်မ့ၢ်အိၣ်ဖဲ state တဘ့ၣ်ဃီန့ၣ်မး, ကဟံးပ့ၤပိာ်လီၤသးလၢဖိလၢမါလၢဝၤဖဲန့ၣ်လီၤ ယဆိကမိၣ်. ပှၤမ့ၢ်ထံနီၢ်ဆဲးတိၢ်တဲလီၤသုးခိၣ်ကျၢၢ်နဒါန့ၣ် ပှၤအါကၢ်ဝဲဂ့ၤမး တၢ်တပှဲၤထီၣ်တၢ်အပူၤဘၣ်ညါန့ၣ် ဖးဆါညါမး. တၢ်မ့ၢ်ပှဲၤထီၣ်တၢ်ပူၤန့ၣ်ယါ, ပှၤတဟံးတၢ်ဟံးတၢ်ဝံၤသုဘၣ်နီၤ. အါစဲးဖိနၤနာ်က့ပလီၢ်နသး, နဝၤ, နတဘၣ်ဆိကမိၣ်လၢ နဟးမၤတၢ်ကဲအံၤ ဝဲတသ့ၣ်ညါသုတဂ့ၤ နဝၤ, နသုယီၢ်မးအီၣ်တၢ်ကၢ်န့ၣ်မး, ဟီၣ်ခိၣ်ဒီတဖျၢၣ်ယကတဲအံၤတဲနၤ မ့မ့ၢ်ခိၣ်နၢ်လၢမ့ၢ်ဂ့ၤမ့ၢ်ဝါန့ၣ်မး, အိၣ်လၢ KNU ပူၤမ့ၢ်အိၣ်ဘူးယၤ, အိၣ်, သုကသံကလီကလီ, သုထံသုကီၢ်တန့ၢ်ဘၣ်, သုတ enjoy ဘၣ်န့ၣ် သု country ဘၣ်န့ၣ် သုကသံဆိနဝၤ, ပှၤတဒူၣ်န့ၣ်မး, mafia, mafia group လၢစၢ်မစီၤတဂၤ, ဆ့ဖျိၣ်ဝါတဂၤ, ဆ့ဖျိၣ်ဝါတဂၤ အမံၤအမံၤလၢစၢ်မစီၤဖဲန့ၣ် ဆ့ဖျိၣ်ဝါဖဲန့ၣ်, လီၤဂာ်မး နဒိၣ်တၢ်ပိာ်ခွါန့ၣ်မး, နလီၤဂာ်မးလၢမဲာ်တလဲးလၢ ပှၤမ့ၢ် မ့ၣ်အူမ့ၢ်ကဲလၢနလဲၤန့ၣ် မဲာ်တလဲးဒ်ချံဒူၣ်န့ၣ်ဒံးဧါ, လဲၤလၢနထံၣ်လၢအံၤထံၣ်, မ့ၢ်တမ့ၢ်ပှဲၤထီၣ်တၢ်အပူၤဘၣ်, ဒါဖိ ABC တဂၤ, စၢ်မစီၤတဂၤ, နီၢ်ဆၢတိၢ်တဂၤ, ကၠီၤဖှ့လဲတဂၤ, နပာ်လီၤလၢဝၣ်ပီၤပူၤန့ၣ်မး, လွံၢ်ဂၤလံမးန့ၣ်မး အတပှဲၤဘၣ်, ဝၣ်ပီၤကသီထီၣ်တၢ်ကျိကျိကျါကျါ ကျိကျိကျါကျါလီၤ. အီၣ်အါစဲးဖိ picture လၢယအိၣ်တအိၣ်ဘၣ်ဘၣ်ကဆၢန့ၣ်ယၤခဲက မၤတၢ်မၤလၢလီၢ်ခၢၣ်သးမးနီၤ. တၢ်လၢပကဘၣ်ဟးမၤလီၤမၢ်န့ၣ်လၢ ပ စစ်ကောင်စီ ဟးမၤလီၤမၢ်လၢကၠီၤနဒါ, ကၠီၤနဒါတၢ်ဂီၤဝါမ့ၢ်တအိၣ်လၢၤဘၣ်ယိၤကီၢ်သၢပျၢၤ ကၠီၤနဒါက့ၤအိၣ်လၢကီၢ်သူလ့ၤန့ၣ် automatic လီၤ. မ့ၢ်ဝံၤန့ၣ် ပှၤကညီလၢထီၣ်ခးကၠီၤနဒါလၢ ကီ အဝဲဒၣ်ယိၤကီၢ်ပူၤသ့ၣ်တဖၣ်န့ၣ် ပလီၢ်သုသးနီၤ, NCA အပှၤသ့ၣ်တဖၣ်န့ၣ်မး အီၣ်တၢ်စၢ်တဒူၣ်န့ၣ် တၢ်ပျုၢ်တၢ်ဆီတၢ်ဟၢကလံၤကစ့ၣ်တဒူၣ်န့ၣ် ဟးပိာ်သုခံ, ဘျီန့ၣ် ကဟးတီၣ်ထီၣ်သုတၢ်ကလီကလီဘျီန့ၣ် ကမၤဟးဂီၤသုတၢ်ဂီၤခိၣ်ဒီး အဃိန့ၣ် အနံၣ် 75 နံၣ်အတီၢ်ပူၤ ကလံၤကစ့ၣ်တဘျါဒံးဘၣ်, တဘျဲဒံးဘၣ်. ပှၤဒုးတၢ်ပျုၢ်ပျုၢ် ကလံၤကစ့ၣ်တဘျဲဒံးဘၣ်. လဲၣ်န့ၣ် သုးက့ခံလိၣ်ဘၣ်ကျိချံ, သုးက့သၢလိၣ်ဘၣ်ကျိချံ, သုးက့လွံၢ်လိၣ်ဘၣ်ကျိချံ, ဟးထၢအါထီၣ်ကမျၢၢ်ထံဖိကီၢ်ဖိ, အဝဲဒၣ်ဟၢအတၢ်ခိတၢ်သွဲ ကၠီၤအဲၣ်နၤတဂၤန့ၣ် လဲၤခူၣ်တပှၢ်ထံ, ကမျၢၢ်အီၣ်ဘၣ်ထံဃံၣ်ထံဃိး, ကမျၢၢ်န့ၣ် ခဲစၢၣ်ကအီၣ်သံကလၢာ်လီၤ. သုးက့ယဲၢ်လိၣ်ဘၣ်တၢ်ဆီၣ်ထွဲမၤစၢၤလၢ သုးမုၢ်သံၣ်ဘိဘၣ်ဒိဘၣ်ထံး ကသံကသီ, သုးက့ဃု လိၣ်ဘၣ်တၢ်ခးကဘီယူၤ, သုအိၣ်လၢလီၢ်ခၢၣ်သး သုခးကူၣ်သံကူၣ်သီအညီကဲန့ၣ်လၢ သုတမၤန့ၢ်သုထံသုကီၢ်လၢၤယၤဟါ. စကဲမူလၢဟဲက့ၤလီၤထီၣ်ဝဲထံ, ပှၤတဒူၣ်လၢထံချၢကီၢ်ချၢမီၤလီၤဒၣ်, ပှၤမီၤသုဘူၣ်လၢအကီၢ်ချၢယလဲၣ်. သုန့ၣ်သုတၢ်အိၣ်မူတဂ့ၤ. ပမ့ၢ်တဲဟးဂီၤလၢာ်, ပမ့ၢ်တဲန့ၣ်သံလၢာ်. ကဲသိး KNU ခိၣ်နၢ်ဒွံၣ်မး, နတလိၣ်မၤသံဘၣ်, နကဘၣ်တဲသံအီၤ. ပှၤတဲဝဲဒၣ်န့ၣ် တဲနာ်က့ကဲတံၤတုၤလီၤလိၣ်တဲဘၣ်, ပကတဲပျးနၤ ပကတဲတုၤလၢသံဧါ. တတးဖိန့ၣ် သုကနၢ်ဟူဘၣ်ကွဲၤထူဝဲသံ, တတးဖိသုကနၢ်ဟူဘၣ်အဝဲဒၣ်ကၠီနံၤသံ နအိၣ်ကကိးဘၣ်, ကတဲသံတီလီၤ. မ့ၢ်ဝံၤန့ၣ် တဲယဲလဲၣ်, ပှၤထံချၢကီၢ်ချၢန့ၣ် မီၤလီၤတၢ်, တမၤတၢ်တသ့နီတမံၤဘၣ်. သုစံၣ်လီၤသုလီၤသုလး, ကွဲၤထူဝဲစံၣ်လီၤ, ကၠီနံၤစံၣ်လီၤ, ဖုဘီစံၣ်လီၤ, ပျဲန့ၢ်ပှၤလီၢ်. သုမ့ၢ်တဲလၢပှၤတကျၢၤဘၣ်န့ၣ်, ပက့ၤလီၤပၢဝဲဒၣ်ဖဲအိၣ်လၢကီၢ်လၢ democracy ကီၢ်, ပသ့ၣ်ညါပကဘၣ်ပၢထံဖိကီၢ်ဖိယဲလဲၣ်. ထံဖိကီၢ်ဖိတၢ်ခွဲးတၢ်ယာ်အိၣ်ဒ်လဲၣ်. ထံဖိကီၢ်ဖိကြၢးဒိးန့ၢ်ဘၣ်တၢ်ကဟုကယာ်ထဲလဲၣ်. ပဒိးန့ၢ်ဘၣ်ပတူၢ်ဘၣ်အဃိန့ၣ် ပကက့ၤဟ့ၣ်ပၠး အဃိန့ၣ် စံၣ်လီၤက့ၤ လၢတနီၤနီၤဒံး, အိၣ်လၢထံချၢကီၢ်ချၢန့ၣ်, အိၣ်လၢထံချၢကီၢ်ချၢန့ၣ်, က့ၤလီၤဆဲးဃံဆဲးလၤသး, ပှၤဟဲက့ၤ အိၣ်လၢကီၢ်ချၢတကျိၤတကျါနီတမံၤမံၤဘၣ်. တပှဲၤထီၣ်တၢ်ပူၤနီတမံၤမံၤဘၣ်. လုၢ်အီၣ်မါတပှဲၤဘၣ်, လုၢ်အီၣ်ဖိတပှဲၤဘၣ်, ကက့ၤလီၤမၤတၢ်ပၢၢ်ဆၢ, က့ၤလီၤထံၣ်န့ၣ်ပှၤပာ်ဒိၣ်ပာ်ထီ, ပှၤပာ်ဒိၣ်ပာ်ထီဒီးထံၣ်န့ၣ်, ပှၤဒိးထီၣ်ဆါခံဖျၢၣ် အဆါသၢဖျၢၣ်ဘၣ်. ဝံၤဘျီဒ်န့ၣ်, တဲဆါကဒါပှၤကီၢ်ချၢ တၢ်အိၣ်မူ, တၢ်အိၣ်မူ, ဆိကမိၣ်စၢ်ကွၢ်မ့ၢ်ထံၣ်သုတၢ်လဲၤကျဲန့ၣ်, ဝဲဒၣ်ပအိၣ်လၢ federal country နီၤ, federal country, ဘၣ်ဆၣ်သနာ်က့ ပ federal country လၢကီၢ် United States of America န့ၣ် 50 state န့ၣ် one language တၢ်ကတိၤကျိာ်တဖျၢၣ်လီၤ. ပအါဒ်န့ၣ် ပှၤသူကိးလီၤဝဲကျိာ်တခါလီၤ. ဝဲန့ၣ် federal, it's okay. State တဘ့ၣ်ဘၣ်တဘ့ၣ်န့ၣ် အိၣ်ဒီးကစၢ်တၢ်သိၣ်တၢ်သီဒၣ်ဝဲ, federal တၢ်သိၣ်တၢ်သီ တၢ်သိၣ်တၢ်သီ, state တဘ့ၣ်တဘ့ၣ်တၢ်သိၣ်တၢ်သီ တၢ်သိၣ်တၢ်သီ, ကဲသိးဒီးလၢသုတဲလိာ်သးလၢသုကလဲၤလၢ federal, သုကွၢ်စၢ်ဒံး, သုဝဲညါ ဗမာ ကရင် ချင်း ကယား မွန် ဝၤဝဲဒၣ်ကဲ ဒီဒူၣ်ဒီထၢ, ရခိုင် ရခိုင်အိၣ်ဒီးကစၢ်တၢ်စံးတၢ်ကတိၤ, အိၣ်ဒီးကစၢ်တၢ်ဆဲးတၢ်လၤ, ပှၤကညီအိၣ်ဒီးကစၢ်တၢ်ဆဲးတၢ်လၤ အိၣ်ဒီးတၢ်စံးတၢ်ကတိၤ ပလံၤပလဲၢ်, ပယီၤအိၣ်ဒီးလံာ်အလဲၢ်, ကချ့ၣ်အိၣ်ဒီးလံာ်အလဲၢ်, ယိၤယၤခဲလၢာ်ကၠီဘျီ, နကလဲၤလၢ federal, မ့ၢ်ယန့ၣ်ထံကီၢ်တဘ့ၣ်န့ၣ် နကလဲၤကိးအမံၤလဲၣ်, မြန်မာနိုင်ငံ, တိုင်းရင်းသားနိုင်ငံ, မ့မ့ၢ်တိုင်းရင်းသားနိုင်ငံခီဒ်န့ၣ် န ID card တဘ့ၣ်လၢနကဟးကၠီၤခီန့ၣ်, နကကွဲးလၢပယီၤဧါ, နကကွဲးလၢပှၤကညီဧါ. မ့မ့ၢ်ဘၣ်ဟီပှၤကညီကီၢ်စဲၣ်ဟီဒ်န့ၣ် နကမၤလၢပှၤကညီကီၢ်စဲၣ် ID ယဲန့ၣ်ဧါ, လုံးဝ, လုံးဝပဲ. ပှၤဒၣ်ပှၤမၤ federal န့ၣ် ပှၤသူဝဲဒၣ် တၢ်ကတိၤတကျိၤလီၤ. ပယီၤခဲခဲအံၤန့ၣ် ပှၤကညီအိၣ်လၢကီၢ်ပယီၤပူၤခဲလၢာ်ဘၣ်ဟံးပယီၤ အဝဲဒၣ် identification န့ၣ် အမံၤ မွဲသက္ကရာဇ် ပမၤစၢၤဝဲ ပယီၤလ့ၤလဲၤလဲၤလီၤ. အဃိန့ၣ် သုဘၣ်သးသူသုကစၢ်လံာ်, သုဘၣ်သးသူသုကစၢ် idea, သုကဘၣ်သးသူဘၣ်သးပှၤ idea ကွၢ်မ့ၢ်ထံ. က့ၤဆိကမိၣ်စ့ၢ် သုကလဲၤလၢ federal, federal န့ၣ်, တၢ်လၢ federal န့ၣ် မ့ၢ်န့ၢ်သၢဖျၢၣ် အတကမၣ်ဘၣ်. ဘၣ်ဆၣ်သနာ်က့ လၢတၢ်က့ၤညံးလီၤကဒါသးအဖီခိၣ်မ့ၢ်တဘၣ်ဂီၢ်ဘၣ်န့ၣ် မ့ၢ်ဝံၤန့ၣ် KNU ခိၣ်နၢ် ယထံၣ်ဘၣ်လၢတၢ်အိၣ်ဖှိၣ်တခါ ကိးဂၤဒဲးန့ၣ် တဲလၢကလဲၤလၢ independent လီၤ. ဘၣ်ဆၣ်သနာ်က့ ခဲခဲအံၤန့ၣ် ခီဖျိလၢ အဝဲဒၣ် ပှၤခးတၢ်ဒုးတၢ်အဆၢကတီၢ်လၢ ကဒူဃၣ်ဃၢၤအဃိသတးန့ၣ် ပကဘၣ်တဲလၢပလဲၤလၢ federal ကဲခိၣ်ကဲနၢ်, နကမၤထီၣ်နထံဖိကီၢ်ဖိဒီဒူၣ်, နပျၢ်သးတဘူၣ်, နကလဲၤလၢ independent နတဲတဘူၣ်, နကဘၣ်လံၣ်လီၤနသး နကပစၢ်သးဒီးလၢပှၤကဒုးဂၤလၢနၤ နသုပျုၢ်, နကွၢ်ရခိုင်မး, ရခိုင်ဝဲကလဲၤ independent ပျၢ်သးသးလီၤ ပှၤကလဲၤ independent, ပှၤအဲၣ်ပပှၤကလုာ်, ပှၤကမၤထီၣ်ပှၤကစၢ်ဟၢထံကီၢ်, မ့မ့ၢ်လၢ KNU ခိၣ်နၢ်ဟီဒ်န့ၣ် တဲလၢ federal, မ့ၢ်အိၣ်ဖှိၣ်လၢကစၢ်ကဒဲကဒဲန့ၣ် တဲလၢကလဲၤလၢ independent, တုၤလၢအမ့ၢ်တဲလၢ သုတဲပယီၤလၢသုကလဲၤ federal ခဲခဲ သုကလဲၤလၢ independent လီၤ. တဲဒီးဝဲကလဲၣ်, လၢလီၤစဲးခဲန့ၣ် ပကဘၣ်တဲဒ်န့ၣ်လီၤ. လၢမုၢ်တနံၤပမ့ၢ်ဒိးန့ၢ်ဘၣ်တၢ်သဘျ့န့ၣ် ပကလဲၤလၢ independent လီၤ. ဝဲန့ၣ်န့ၣ် ခီပညီလၢနသုလံၣ်ကလုာ်ဒူၣ်ဖိသ့ၣ်တဖၣ်န့ၣ် သုလံၣ်လၢ NUG သုပြဿနာကထီၣ်အါထီၣ်ဒံးနၤမး နသုပြဿနာကအိၣ်ဒီဒူၣ် ကအါထီၣ်ဒီဒူၣ်ဒံး, နသုဃုထီၣ်သုယၤသူ, သုဃုထီၣ်သုယၤသူ သုဃုအါထီၣ်သုယၤသူ, တကးဒံးဘၣ်န့ၣ် ဃုလၢကၠီနဒါ သုဃုထီၣ်သုယၤသူ, နသုန့ၣ် သုကျဲကကတၢၢ်အဃိသတးန့ၣ် သုဘၣ်ကူၣ်သံမၤသံကၠီနဒါ ကၠီနဒါလဲၤဖဲလဲၣ်က့ၤဖဲလဲၣ်န့ၣ် ဟးစိၤစါ ပျၢ်လီၤပျၢ်လၢယိၤထီၣ်လၢယ့, ပျၢ်လီၤပျၢ်လၢ ပှၤကညီထီၣ်လၢယ့, ပယီၤထီၣ်လၢယ့, တကးဒံးဘၣ်န့ၣ် လဲၤကွဲၤထူဝ့န့ၣ် လဲၤသီပျၢ်လၢပယီၤထီၣ်လၢ ပယီၤသဒ့, ကဲသိးဒီးလၢပှၤကတဲအၢတဲသီဒၣ် ကီၢ်သူလ့ၤအါတမံၤဒ်ဒ်န့ၣ် ကဲသိးဒီးလၢ ပယီၤသ့ၣ်တဖၣ်န့ၣ် သုမၤသကိးလၢ KTLA တဂ့ၤ, ဟးလူၤသူလၢပယီၤသဒ့, ကွဲၤထူဝ့တၢ်အိၣ်မူ ကွဲၤထူဝ့, စံၣ်လီၤ စံၣ်လီၤ, မၤတဂ့ၤ, နသးပှၢ်ပၠးလံ, နၤန့ၣ်နမၤသံမၤဝီကမျၢၢ်ထံဖိကီၢ်ဖိဒီဒူၣ်, ခိၣ်နၢ်နာ်က့နမၤသံဒီဒူၣ်, နကဘၣ်က့ၤတူၢ်နတၢ်ဒဲးဘးဒီဒူၣ်, အဃိသတးန့ၣ် နတဘၣ်သံလၢတၢ်ပၢၢ်ဆၢပူၤတဂ့ၤ, သံလၢတၢ်ဘူၣ်တၢ်ဘါဖီခိၣ်န့ၣ်, နဝဲ နကဘၣ်က့ၤဟ့ၣ်ကၣ်တၢ်ဒီဒူၣ်ညါနၤအံၤ, နဒဲးဘးသံနခီၣ်လီၤစိခံဘီတချီတဲနၤ အီၣ်တူၢ်အီၣ်ကလိၤတၢ်, ဖဲဟးဆဲ NCA ခါတခးတၢ်ဘၣ် တလိၣ်ကျိချံကျိဝဲဘၣ်ခီဒ်န့ၣ်, တစူၤဂၤတၢ်ဘၣ်, ဟးတ့ထီၣ်လၢဟံၣ် ဟးတ့ထီၣ်လၢဃီ, တုၤလၢခဲခဲအံၤ ပှၤသုးမုၢ်သံၣ်ဘိလိၣ်ဘၣ်ကျိချံ, နလဲၤခးတၢ်တုၤလၢပှၤဖိခီၣ်ထံး နကျိချံလၢာ် နဘၣ်စံၣ်နဘၣ်ဟးက့ၤလီၤကဒါ, လဲၤတုၤလၢပှၤဖိခီၣ်ထံး နကျိချံလၢာ် နဘၣ်ဟးက့ၤစံၣ်လီၤကဒါ, တၢ်လၢတၢ်ဒုးန့ၣ် ဝဲတၢ်ခးစံၣ်ခးစံၣ်ဝဲ ယကွၢ်ဃဲၣ်ဃဲၣ်လီၤ. ကိးဒူၣ်ဒဲးလီၤ. ကိးဒူၣ်ဒဲး, ကိးဒူၣ်ဒဲး. ခးစံၣ်ခးစံၣ်, တၢ်ဒုးနခးစံၣ်ခးစံၣ်န့ၣ်မး, တထူဆါလၢနသုမၤဟဲအၢ နသုမၤသးဖှံမ့ၢ်အီၤလၢဘၣ်. တၢ်လၢတၢ်ဒုးန့ၣ် ပှၤမၤဝဲဒ်လဲၣ်. ကဟဲသုကူၣ်ဟ့ၣ်ဖးသုတစဲးဖိ, သုမၤတၢ်အံၤ ယကွၢ်န့ၣ် အနီၢ်ယမဲာ်နီၢ်ယနါ သးဘၣ်ယစုခိၣ် ယစုညါသး ယခီၣ်ညါသး ယကသံလီၤ. တၢ်လၢတၢ်ဒုးန့ၣ် ဖဲလၢပှၤဆီၣ်ထွဲမၤစၢၤပှၤခါ, ဖဲလၢပှၤမၤစၢၤဒံးပှၤခါ, ဝဲဒၣ်န့ၣ် တလါဂ့ၤ ခံလါဂ့ၤ သၢလါဂ့ၤ ဂုာ်ကျဲးစၢးလီၤ training ဂုာ်ကျဲးစၢးမၤမတၤဒ်လၢသုးပူၤဝဲဒၣ်, ဝံၤန့ၣ်ဂုာ်ကျဲးစၢးစူးဂၤ ကျိချံကျိဝၣ်လၢလၢပှဲၤပှဲၤလၢပကဒုးတၢ်တခါဂီၢ်တခါဂီၢ်, တမ့ၢ်လၢ အိၣ်တစဲးလဲၤဒုး, တတုၤအီၣ်ထီၣ်ဘးတၢ်နီတမံၤဘၣ် လၢဟဲက့ၤကဒါ, အိၣ်ဒီးတစဲးလဲၤဒုး, တတုၤအီၣ်ထီၣ်ဘးတၢ်နီတမံၤဘၣ် ဟဲက့ၤကဒါ, သုမၤလၢာ်ဂီၤကလီ, အဝဲဒၣ် ကမျၢၢ်ထံဖိကီၢ်ဖိအကျိၣ်အစ့, သုမၤလၢာ်ဂီၤကလီ, အဝဲ ကျိချံကျိသၣ်, အဃိန့ၣ် တၢ်မၤတခါတခါပကမၤန့ၣ် ပကဘၣ်ညံးလိာ်သး, ပကဘၣ်တဲ, ပကဘၣ်ဖျဲ, တၢ်မၤလၢပမၤပမ့ၢ်တဖျဲဘၣ်န့ၣ် အိၣ်န့ၣ်ကျဲမၤရူထူန့ၣ် နတအီၣ်မ့ၤနီတဘျီဘျီဘၣ်, ကိးမံၤဒဲးလီၤ. အဃိန့ၣ် ခဲခဲအံၤပှၤတဲ KTLA တဒုးတၢ်ဘၣ်, ဒုးတဂ့ၤ, သုကျိၣ်သုချံသ့ၣ်တဖၣ်န့ၣ် အတဂ့ၤဘၣ်, ဒီးအတယၢဘၣ်. အိၣ်ဒၣ်တၢ်လၢသုကလဲၤကၠီ, မ့ၢ်တယၢဘၣ် သုကခးတတးဘိ ဝံၤန့ၣ်ဘၣ် ခဲတၢၢ်အီၤသုလၢကဘီယူၤသုကသံ. စူၤဃာ်, မ့ၢ်ကွၢ်လၢ တဝီညါအံၤ ပကခးစခါတဖျၢၣ်န့ၣ် ပတၢ်စုတၢ်ကဝဲၤန့ၣ် လၢပှဲၤလံန့ၣ် ထီၣ် တမ့ၢ်လၢအိၣ်တစဲးလဲၤ အိၣ်တစဲးလဲၤ တတုၤထီၣ်ဘၣ်တၢ်နီတမံၤန့ၣ် မၤလၢာ်ဂီၤကလီတၢ်ဆၢကတီၢ်, မၤလၢာ်ဂီၤကလီ အဝဲဒၣ်ဘၣ်သုးမုၢ်သံၣ်ဘိသ့ၣ်တဖၣ်အသးသမူ တကးဒံးဘၣ်န့ၣ် လၢာ်ဂီၤကလီကမျၢၢ်ထံဖိကီၢ်ဖိအတၢ်ဆီၣ်ထွဲမၤစၢၤ. သုဆိကမိၣ်န့ၣ်သုထံဖိကီၢ်ဖိန့ၣ် ကဲဒိၣ်ကဲထီဧါ. တကဲဒိၣ်ကဲထီဘၣ်. အဃိန့ၣ် ပကဲခိၣ်ကဲနၢ်တဂၤဂၤနာ်က့ ပမ့ၢ်ကဖျဲလီၤတၢ်ဒုးန့ၣ် ပကဘၣ်ဖျဲ, ပကဘၣ်စူၤဃာ်ပကျိချံကျိဝၣ် မ့ၢ်လၢလၢပှဲၤပှဲၤမး မၢသုပှၤလဲၤထီၣ်တၢ်ဒုး, လဲၤတုၤလၢတၢ်ဒုးပျီပူၤမးကျိချံလၢာ် အိၣ်ဒီးတၢ်လၢပှၤမ့ၢ်ဟဲထံၣ်နၤဒီးပှၤခးသံဝဲနၤ မ့မ့ၢ်ဒီးကဒွဲၣ်ဂီၢ်နၤန့ၣ် သုအံၤခိၣ်နၢ်တဒူၣ်နာ်က့ တၢ်ဖျဲတအိၣ်ဘၣ်အဃိသတးန့ၣ် ဆှၢအပှၤလၢလၢမ့ၢ်ဝီ ဝံၤန့ၣ် ပဒုးတၢ်န့ၣ် ဘၣ်မနုၤအဃိသတးလၢပတအီၣ်မံၤနီတဘျီဘျီဘၣ်လဲၣ်သ့ၣ်ညါ, ခီဖျိလၢတစိၤလၢပကျါ, ခီဖျိလၢအိၣ်လၢပှၤသ့ၣ်စးဖီလၢပကျါ အဃိန့ၣ် နကလဲၤအီၣ်မံၤဒ်လဲၣ်. နသုဆိကမိၣ်န့ၣ်တၢ်စုနၢသၢဘိအကျါ PDF အကျါန့ၣ် မ့ၢ်အီၤလဲၤပှၤတပၣ်ဘၣ် သုဆိကမိၣ် သုကနၣ် နၢ်တဂ့ၤ. ယဘၣ်သးဟ့ၣ်ကူၣ်ဟ့ၣ်ဖးဘၣ်သး အဝဲ ယထံၣ်တၢ်တမံၤမ့ၢ်နီၤ ပှၤဖီၣ်စုကဝဲၤခဲလၢာ်, ယပှၤကလုာ်လၢဖီၣ်စုကဝဲၤခဲလၢာ်, မ့ၢ်သ့မ့ၢ်ဘၣ်န့ၣ် ပတဘၣ်အိၣ်ယီလိာ်သးလၢပယီၤဘၣ်. တမ့ၢ်လၢယခွဲးဘၣ်. သုက့ၤကွၢ်ဝဲဃဲၣ်ဃဲၣ် နသုအိၣ်ပယီၤန့ၣ် ကခးပယီၤမ့ၢ်ဧါ, ကခးပယီၤသုးမီၤစိရိၤယဲလီၤမ့ၢ်ဧါ. အအိၣ်ထီၣ်ဝဲလၢအကစၢ်တၢ်လီၢ်တၢ်ကျဲ, ဝဲပအိၣ်န့ၣ် ပကအိၣ်လၢပကစၢ်တၢ်လီၢ်တၢ်ကျဲ, မ့ၢ်ဘၣ်သးဒုးသကိးတၢ်ခီဒ်န့ၣ် နးထီၣ်ယၤထီၣ်ဒုးလၢကစၢ်ကျိၤကျါလီၤ. ပကစၢ်တၢ်လီၢ်တၢ်ကျဲ ပတဘၣ်လိၣ်အိၣ်ယီလၢပယီၤဘၣ်တခါန့ၣ် ယတကြိုက်ဘၣ်. အဃိန့ၣ် ပအိၣ်ယီအဃိန့ၣ် ပဒုးတၢ်တအီၣ်မံၤဘၣ်ခီဧါ. မ့တမ့ၢ်ဘၣ်ခီဒ်န့ၣ် မ့ၢ် ပကတဲလဲၣ် ပတဖျဲပာ်တၢ်မ့ၢ်မ့ၢ်နီၢ်နီၢ်ဘၣ် ပလဲၤဒုးတၢ်တအီၣ်မံၤဘၣ်ခီဧါ. ယဲယၤလၢယတၢ်ထံၣ်တဂၤန့ၣ်မး ပယီၤလၢလၢဟဲအိၣ်လၢ PDF ဖိသ့ၣ်တဖၣ်မ့ၢ်ဂ့ၤန့ၣ် အဝဲသ့ၣ်တၢ်လီၢ်တၢ်ကျဲ အဝဲသ့ၣ်သုးခိၣ်နၢ် အဝဲသ့ၣ်ကစၢ်ဒၣ်ဝဲအိၣ်, ပဝဲပပှၤကညီန့ၣ် KTLA KTLA ပှၤကညီလဲၤလဲၤ KNLA KNLA ပှၤကညီလဲၤလဲၤ အိၣ်ယီတဂ့ၤယဲန့ၣ် ဒုးသကိးတၢ်သ့, တၢ်လိၣ်ဘၣ်တၢ်သဘျ့ တၢ်ဟၢဖီတၢၢ်တဒ်သိးလဲၣ်. အဃိန့ၣ် ပှၤကညီတနီၤနီၤတဲဝဲဒၣ်ဒ် ပှၤပယီၤဟဲက့ၤဟ့ၣ်လီၤစုကဝဲၤလဲလိာ် သးခုတဂ့ၤ. ပှၤဟ့ၣ်လီၤစုကဝဲၤနာ်က့န့ၣ် ဖျါလၢလၢပှၤဟ့ၣ်လီၤပှၤဟ့ၣ်ရှိဝဲသးနီၤ. ပှၤဟဲက့ၤဟ့ၣ်လီၤပှၤသးလၢတၢ်ဂ့ၢ်မနုၤလဲၣ်န့ၣ် ပကဘၣ်သ့ၣ်ညါက့ၤ. ခံခါတခါ, ပှၤတဲပယီၤန့ၣ် အဝဲဒၣ်မ့ၢ် online န့ၣ် အသုးမုၢ်သံၣ်ဘိလီၤစှၤလံ အသုးမုၢ်သံၣ်ဘိက့ၤထီဒါ ပယီၤမၤသးဖှံသု, နာ်အီၤတဂ့ၤ. ပှၤဂဲၤသု နိုင်ငံရေး န့ၣ်မး ပှၤဂဲၤညါအမျိုးမျိုး သုတသ့ၣ်ညါလီၤသုသးဘၣ်. သုတူၢ်ဘၣ်ကိးဘျီဒဲးနာ်က့န့ၣ် သုတတိၢ်နီၣ်လီၤသုသးဘၣ်. နသုဆိကမိၣ်န့ၣ်ကလီၤ. ခဲခဲအံၤပှၤဒုးတၢ်လၢကညီကီၢ်ပူၤမ့ၢ်ဧါ, မ့ၢ်အီၤလဲၤသးခု, ဘၣ်မနုၤအဃိသတးလဲၣ်. ဟံၣ်ဃီသ့ၣ်တဖၣ်ဘၣ်အူအီၣ်, ကမျၢၢ်ထံဖိကီၢ်ဖိဘၣ်ထံၣ်တမှံဟးဖျိး, ကမျၢၢ်ထံဖိကီၢ်ဖိဘၣ်ကီဘၣ်ခဲ, ဖဲအယ့ၢ်ပူၤန့ၣ် ပတၢ်ဒုးမ့ၢ်တအီၣ်မံၤဘၣ်ဘၣ်သၢပျၢၤန့ၣ် ပယီၤန့ၢ်ဂံၢ်န့ၢ်ဘါဒီဒူၣ်, ဘၣ်မနုၤအဃိသတးလဲၣ်. ပပှၤကလုာ်မ့ၢ်ဖီၣ်န့ၣ် အဝဲမ့ၢ်ဟဲမၤထီၣ်ကိးမုၢ်နံၤတဖျၢၣ်လၢပကညီကီၢ်ပူၤ, မ့ၢ်ငါဝဲတနံၤတပီၢ်နာ်က့ ပပှၤကလုာ်ဘၣ်ဟံးလီၤ, ခံပီၢ်ပှၤကလုာ်ဘၣ်ဟံးလီၤ, ဘၣ်မနုၤအဃိ ပလီၢ်ကီကျိၣ်လီၢ်ကီစ့ ပကဘၣ်လုၢ်လီၤပသးသမူ, နထံၣ်ဧါ, တၢ်န့ၣ်လၢပယီၤလဲၤကွဲးလဲၤလဲၤလီၤ. ပပှၤကညီသ့ၣ်ညါဘၣ်, ပပှၤကညီခိၣ်နၢ်သ့ၣ်ညါဘၣ်, အပျုၢ်လၢာ်လံ, ပပှၤကညီခိၣ်နၢ်န့ၣ် တပံၤနီတဂၤလၢၤဘၣ်. အဝဲထံၣ်က့ၤလၢလၢ မီၤဆံၣ်သူးစၢန့ၣ် အဝဲသ့ၣ်က့ၤ တမၢတၢ်တရံးတရံးတရံးန့ၣ် အဝဲသ့ၣ်ထံၣ်ဝဲ မ့မ့ၢ်လၢအပှၤကလုာ်စံၣ်မှံဟးဖျိး ဘၣ်လဲၤကဲပယီၤကုၢ်ဒိၣ်န့ၣ်ဒီး ပတကဲ ပတထဲလၢၤဘၣ်. မ့ၢ်ဝံၤန့ၣ်နကွၢ်အီၤမး, ပှၤအိၣ်ခိးခးတၢ်လၢမဲာ်ညါ, လၢလီၢ်ခံဟဲခးအီၤညီလၢ drone မုၢ်ဂၤလဲၣ်, ပှၤကညီ, ပှၤကညီခးတၢ်, ပှၤကညီဟဲခးကဒါလၢ drone လီၢ်ခံ, သုကအီၣ်မ့ၤန့ၣ် ဆိကမိၣ်တဂ့ၤ. အဃိန့ၣ် စူၤဃာ်ဆိလၢသုကျိချံကျိဝၣ်န့ၣ်, မ့ၢ်လၢမ့ၢ်ပှဲၤတဘျီလၢတၢ်ဒုးတဘျီဂီၢ်မးလဲၤ, လဲၤမၤလၢာ်ဂီၤကလီတဂ့ၤ. ဒီးသုသးသမူဒၣ်ကဲသုဘၣ်န့ၣ် ဟ့ၣ်ကလီကလီလီၤ. အဃိန့ၣ် KNU ခိၣ်နၢ်ခဲအံၤန့ၣ် အယီၢ်မၤတကးဘၣ်. ပှၤဆၢလၢတၢ်မ့ၢ်တၢ်တီမး ကဟးလူၤမၤဟးဂီၤဝဲဒ်န့ၣ်ဧါ. မၤကီ, သုးခိၣ်အါစဲးနီၤ, လၢသရၣ်အိၣ်လၢကီၢ်အမဲရကၤတဂၤန့ၣ်, ယသ့ၣ်ညါနမံၤကကၠီဒီလီၤ. ဂုာ်ကျဲးစၢးမၤမ့ၢ်ဆူၣ်, မ့ၢ်ကၠီနဒါကလီၤဃံၤယၤ မ့ၢ်သုကလီၤဃံၤယၤန့ၣ်, မၤပျးသု. မတၤတဂၤကလီၤဃံၤလဲၣ် အိၣ်ခိးကွၢ်ပျး. နသုကွၢ်ပျးစၢ်ဒီပုၢ်ဝဲၢ်ကမျၢၢ်ထံဖိကီၢ်ဖိကိးဂၤဒဲးဒီး သုးမုၢ်သံၣ်ဘိခဲလၢာ် ယကတဲသု, သုတဲလၢသုဖုဘီန့ၣ်ဂ့ၤ သုဖုဘီန့ၣ်ဂ့ၤ, ဖုဘီမ့မ့ၢ်ပှၤကညီလၢဆၢထၢၣ်လၢတၢ်မ့ၢ်တၢ်တီတတဲာ်ဖုဖု, အမါနီၢ်မံၤအိၣ်လၢဝ့ၢ်တကူၣ်န့ၣ်, ပယီၤတမၤနီတမံၤမံၤ အဘၣ်လီၤ. အယီၤဖးကၠီၤကပ့ၤအိၣ်လၢဝ့ၢ်တကူၣ်န့ၣ်, ပယီၤတမၤနီတမံၤမံၤ အဘၣ်လီၤန့ၣ်. မ့မ့ၢ်လၢအပှၤသုးဖိဒုးကဒိးဒုးဝဲဒၣ်တၢ်ဒုးစဲးပြူစဲးပြဲး မၤသံအပှၤကလုာ် မၤသံအပှၤသုးဖိ, မ့မ့ၢ်လၢအဝဲဒၣ် လၢကမျၢၢ်ထံဖိကီၢ်ဖိကထံၣ်ဝဲဒၣ်အဂီၢ်မး, မ့မ့ၢ်လၢကစၢ်လၢကဒုးန့ၢ်ကီၢ်မၠိ, ဖုဘီဒုး ပကဘၣ်လဲၤဖှူအီၤလၢသိလၢသီတဘျီဒံး, နဖှူလၢသိလၢအသးတဆးဒံး. ဖုဘီယံာ်ယံာ်န့ၣ် ကကဲထီၣ်သုးက့လွံၢ်ခိၣ်နၢ်ဒ်န့ၣ်လီၤ. ခဲခဲအံၤဖုဘီန့ၣ်မး, ဖုကၠီၤနံၤလၢကွဲၤထူဝ့သွ့လီၤန့ၢ်အီၤ ပယီၤသွံၣ်လၢလၢပှဲၤပှဲၤလီၤ. ကဲသိးဖုဘီန့ၣ် နလဲၤစးဝဲအတၢ်မး, အဝဲဒၣ် နလဲၤစးဝဲအတၢ်, ဖုဘီန့ၣ်ကလဲၤလၢ federal မ့ၢ် အဝဲဒၣ် independent လဲၣ်, ဖုဘီတဲဝဲလဲၣ်နသ့ၣ်ညါ. ဖုဘီတဲဝဲဒၣ်, မ့ၢ်အဝဲဒၣ်အပိာ်မ့ၢ်ဘၣ်လၢ independent ပလဲၤ independent, အပိာ်မ့ၢ်ဘၣ်လၢ federal ပလဲၤ federal. ခိၣ်နၢ်ကဲန့ၣ် တမ့ၢ်ခိၣ်နၢ်, တၢ်လၢခိၣ်နၢ်န့ၣ်မး ကွၢ်လၢထံဖိကီၢ်ဖိကမျၢၢ်အဂီၢ်, ယကလဲၤ independent, ယကလဲၤ independent, ယကလဲၤ federal, တဲ federal. ဖုဘီန့ၣ် အမါယိအခီၣ်တခီ, အပှၤကလုာ်ယိအခီၣ်တခီ, အဃိန့ၣ် ခိၣ်နၢ်လၢတပျၢ်သါဘၣ်န့ၣ်မး trash. အဃိန့ၣ် ခဲခဲအံၤ ဝဲ Facebook ကက့ၤလီၤကဲ ကညီဒီကလုာ်စၢဖှိၣ်ကရၢ အဝဲဒၣ် အကီၢ်ခိၣ်ယၤ, ဝဲ Facebook မ့ၢ်ကဲထီၣ်တထံၣ်ဘျီဒ်န့ၣ်မး, ဝဲန့ၣ်မ့ၢ်တလဲၤဒံၣ်ချံန့ၣ် ပတတဲလၢၤဘၣ်. ဖုဘီမၠိကဘှီလိာ်သးဒီး ပကဘၣ်ဖှူအီၤလၢသိလၢသီတဘျီလီၤ. အဃိန့ၣ် ဒီပုၢ်ဝဲၢ်သ့ၣ်နီၤ, ပလီၢ်သုသး, KNU ခိၣ်နၢ်န့ၣ် အကျဲကတၢၢ်ဘုသးလၢာ်လံအဃိသတးန့ၣ် ဘၣ်ဟးကူၣ်သံကူၣ်အၢဝဲဒၣ် ကၠီၤနဒါတဂၤန့ၣ်, ကၠီၤနဒါဒီးဖုဘိးမၠးတဂၤအံၤမး တၢ်ဘူၣ်အဝဲ တၢ်ဘူၣ်တဂ့ၤဘၣ်. ဖိခွါဒီး ပှၤမၤသံဝဲလၢပျီအိၣ်တ့ၢ်က့ၤတဂၤန့ၣ်, ပၢ်သံလံန့ၣ် ပှၤလူၤမၤသံန့ၣ် သုဆိကမိၣ်ဝဲ. အဃိန့ၣ် ဘၣ်ဃးဒီးလံာ်လၢဘၣ်တၢ်ထုးအီၤလၢကီၢ်ကၠီၣ်တဲၣ်အပူၤန့ၣ် ဒီပုၢ်ဝဲၢ်ကိးဂၤဒဲး သုတဘၣ်လိၣ်ပာ်လၢသုခိၣ်နူာ်ကိးပူၤဘၣ်. ဂုာ်ကျဲးစၢးမ့ၢ်ဆူၣ်နီၤ, ကၠီအါစဲး, ကၠီအါစဲးတဂၤတကးဘၣ်, အဝဲသ့ၣ်ကူၣ်ထီၣ်ဖးလီၤဒၣ်ဘၣ်ဃးဒီးတၢ်ဂ့ၢ်တခါအံၤန့ၣ်ဒီးတစးဂၤဘၣ်ညါ, တစးဂၤဘၣ်ညါ, ဘၣ်ဆၣ်သနာ်က့န့ၣ် ပကိးဆူသုအမံၤတဂၤ, ဒီးဂုာ်ကျဲးစၢးမ့ၢ်ဆူၣ်ခီ မၤတုၤလၢအီၣ်မံၤနီၤ, သုမ့ၢ်အီၣ်မံၤမးယလီၤ ဝဲဒၣ်ပှၤနာ်က့, အဝဲဒၣ်ပကအီၣ်မံၤမး. KNU sent ချစ်သူ to go to Mae Sot to report the 25 Burmese soldiers who died at Kennelly. When is it, brother? ဖးယံာ်လံဧါ. အီၤလၢညါခါ ပယီၤ 25 ဂၤန့ၣ်ဧါ. ပယီၤ 25 ဂၤန့ၣ်မ့ၢ် ကညီဒီကလုာ် အဝဲဒၣ်လဲၤထီၣ်ခးအိၣ်မ့ၢ်နီၤ. အဃိန့ၣ် ဂုာ်ကျဲးစၢးမ့ၢ်ဆူၣ်နီၤ. ဘၣ်ဆၣ်သနာ်က့ KTLA ကလီၤပှီၢ်န့ၣ် ပတဲဒိသုးခိၣ်ကျၢၢ်နဒါ သးဆံးတဂ့ၤ. ဝဲဒၣ်လၢပဝဲပတၢ်ဆိကမိၣ်အံၤဒုး နတၢ်ဂီၤခိၣ်ယိၤကီၢ်တအိၣ်ဘၣ်နာ်က့ အတဘၣ်မနီတမံၤမး. နကဲကီၢ်သူလ့ၤဖိဒီး ဟဲက့ၤအိၣ်လၢကီၢ်သူလ့ၤန့ၣ် မ့တမ့ၢ်ဘၣ်ခွါဒီး ခီဖျိလၢမၤတၢ်ပၢၢ်ဆၢအဃိ ပှၤကသ့က့ၤ အဝဲဒၣ်တၢ်ဂီၤခိၣ်ဒီး KNU ခိၣ်နၢ်ဒုးန့ၣ် ဟ့ၣ်လီၤက့ၤတၢ်ဂီၤခိၣ်ခဲလၢာ်ဘျီဒီး ဟဲက့ၤအိၣ်သကိးလၢကီၢ်သူလ့ၤန့ၣ် ဟဲက့ၤအိၣ်ဖှီၣ်ဖှီၣ်ယာ်ယာ်ဒ်သိးန့ၣ် ယကန့ၣ်မးသးကဆးထီၣ်ယံၤမးတနီၤနီၤ. အဃိန့ၣ် ဒီပုၢ်ဝဲၢ်ကမျၢၢ်ထံဖိကီၢ်ဖိကိးဂၤဒဲး စကဲမူစံးဘျုးဘၣ်သုကိးဂၤဒဲးလီၤနီၤ. ယွၤဆိၣ်ဂ့ၤသုကိးဂၤဒဲး မီၤဆံၣ်သူမၤသ့ၣ်ညါအါဒီး နၤလၢဂ့ၤ နၤလၢဂ့ၤ.